တဂၤ လၢယတၢ်ကမၣ် လၢယတၢ်ဒဲးဘး လၢသ့ၣ်ဖျၢၣ်ထူအလိၤ နဟ့ၣ်လီၤတ့ၢ်နသး ဘၣ်ကွၢ်ဆၢၣ်မဲာ်န့ၢ်ဒၣ် တၢ်စံးအၢစံးသီတဖၣ် လၢယဂီၢ်နဘၣ်တုၤန့ၢ်တၢ်ဖှီၣ်တၢ်ယာ် ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိဒီး ပကစးထီၣ်သကိး ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အဆိန့ၣ် သးအိၣ်ဒီးဆၢဂ့ၤဆၢဝါဘၣ် ယွၤအပှၤဂီၢ်မုၢ် ယွၤအပှၤစီဆှံသ့ၣ်တဖၣ်လၢ ဟါလၢအဂ့ၤ, ဒီးဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤန့ၣ်လီၤ. ယကဖးထီၣ်ဝဲဒၣ်လံာ်စီဆှံတဆၢ မ့ၢ်ဝံၤဒီး ပကယနီၢ်ကစၢ်ဒၣ်ဝဲ ကဃ့ဘါထုကဖၣ် ကွဲမုာ်ကစၢ်ယွၤလၢတၢ်ဘူၣ်တၢ်ဘါတဘျီညါအံၤန့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 138 ဆၢဖိ 7, လံာ်ထါစံးထီၣ်ပတြၢၤ ယူၢ် 138 ဆၢဖိ 7, တုၤယလဲၤလၢတၢ်နးတၢ်ဖှီၣ်အကျါဒီး နကဒုးမူထီၣ်က့ၤယၤလီၤ. နကယူၢ်ထီၣ်နစုထီဒါယဒုၣ်ယဒါအတၢ်သးထီၣ်, ဒီးနစုထွဲကူၣ်က့ၤခီၣ်က့ၤယၤလီၤ. ဃ့ဘါထုကဖၣ် လၢပရီတၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ကစၢ်ယွၤစိာ်ဆၢခီဖျိပှၤ လၢပတၢ်အိၣ်မူပတၢ်လဲၤခီဖျိပူၤ, ဒီးပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်အကလုာ်ကလုာ်ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤ တဒုးတုၤပှၤဆူတၢ်ဟးဂူာ်ဟးဂီၤဒံးဘၣ်. မ့ၢ်တခီကစၢ်ယွၤဟ့ၣ်ဒံးပှၤတၢ်မူအသါ လၢပကမူဒီးမၤလၤကပီၤဒံးကစၢ်ယွၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးဟါဒီးကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါယွၤအပှၤမုၣ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် ဒ်မ့ၢ်ဝဲဒၣ်နွံဖးဖီတၢ်ဘူၣ်တၢ်ဘါ, ဒီးတနွံဘၣ်တနွံ, တဝီဘၣ်တဝီ, ဒီးပချုးန့ၢ်ဘၣ်ဒံး, ဒီးပဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤအဃိဒီး ပသးခုဒီးစံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဟါဒီးကတီၢ်နၣ်ရံၣ်အံၤစ့ၢ်ကီး ကစၢ်ဧၢ, ဆိကတၢၢ် ပဒုးအးလီၤက့ၤပတၢ်ဆၢကတီၢ်ပနၣ်ရံၣ်လၢကစၢ်ယွၤအစုပူၤလီၤ. ဒ်ကစၢ်ယွၤစိာ်ဆၢခီဖျိတ့ၢ်ပှၤအသိး, ဆၢကတီၢ်နၣ်ရံၣ်အံၤ ပဝဲဖိပှၤယွၤပှၤမုၣ်သ့ၣ်တဖၣ် ပပာ်ဖှိၣ်ထီၣ်ပသးဒီးပဟဲဒီး သူၣ်ဘုသးဆူကစၢ်ခီၣ်ထံးမဲာ်ညါ, ဒ်သိးပကဟံးန့ၢ်သကိးသးအတၢ်ဂံၢ်တၢ်ဘါ ခီဖျိကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. အဃိသတးဒီးကစၢ်ဧၢ, ဆိၣ်ဂ့ၤဘၣ်က့ၤ ကစၢ်ဖိခွါ သရၣ်နီၢ်ကစၢ်ဒၣ်ဝဲလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါမ့ၢ်ဂ့ၤ, ဒီးတၢ်ထုကဖၣ်သကွံာ်ကညးလၢဘၣ်တၢ်ကဘိးဘၣ်သ့ၣ်ညါအီၤမ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤ တၢ်မၤလၤကပီၤကစၢ်ယွၤတမံၤလၢ်လၢ်, တၢ်ခဲလၢာ်ကမ့ၢ်တၢ်လၢဘၣ်ကစၢ်ယွၤအသး, ဒီးကမ့ၢ်တၢ်လုၢ်လၢထီၣ်ဘးဆူကစၢ်ယွၤအအိၣ်, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤအံၤန့ၣ် ကကၢကီၣ်ဒီးပတၢ်အိၣ်မူ ဒီးကမ့ၢ်ဖိသ့ၣ်တဖၣ်လၢမူဒီးမၤလၤကပီၤက့ၤကစၢ်ယွၤ သူၣ်စၢ်သးစၢ်သူၣ်ဖးသးဖးလၢနီၢ်ခိနီၢ်သး, ဒီးပကမ့ၢ်ဖိသ့ၣ်တဖၣ်လၢဒုးအးလီၤက့ၤပတၢ်အိၣ်မူလၢကစၢ်စုပူၤ လၢလၢာ်ဆ့ဆ့ကတၢၢ်န့ၣ် ဝံသးစူၤကစၢ်ဧၢ, ပၢဆှၢဒီးသိၣ်လိနဲၣ်ဘၣ်ပှၤန့ၣ်တက့ၢ်. ဒီးဆၢကတီၢ်နၣ်ရံၣ်အံၤ ပဒုးအးလီၤက့ၤစ့ၢ်ကီး ပတၢ်ဖိတၢ်လံၤ တၢ်ပီးတၢ်လီ စဲးဖီကဟၣ်လၢပကသူလၢ်အီၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတတီၤညါအံၤ, မ့ၣ်အူဖးဆါ လီမ့ၣ်အူတၢ်ခဲလၢာ် ကလဲၤသးဝံၣ်ဝီကဘၣ်လီၢ်ဘၣ်စး, ဒီးတကးဒံးဘၣ်ကစၢ်ကဆိၣ်ဂ့ၤဘၣ်က့ၤ ယွၤပှၤဂီၢ်မုၢ် မိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါ, ခီဖျိလၢ Zoom meeting သ့ၣ်တဖၣ်မ့ၢ်ဂ့ၤ, YouTube channel မ့ၢ်ဂ့ၤ, ဒီး live stream သ့ၣ်တဖၣ်မ့ၢ်ဂ့ၤ, ကစၢ်ယွၤကတဲာ်ကတီၤန့ၢ် line connection သ့ၣ်တဖၣ်ကလဲၤသးကဘၣ်လီၢ်ဘၣ်စး, ဒီးတကးဒံးဘၣ်မ့ၣ်အူဖးဆါ, ဒီးတၢ်ခဲလၢာ်န့ၣ် အဝဲသ့ၣ်တဖၣ်ကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ဒီးကနၢ်ဟူဘၣ်ဝဲကစၢ်ယွၤကလုၢ်ကထါ အဖျၢၣ်သ့ၣ်တဖၣ်ရှဲရှဲအဂီၢ်န့ၣ် ကစၢ်ဧၢ, ပၢဆှၢဒီးဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒီးအဒိၣ်ကတၢၢ်ကစၢ်ဧၢ, ဆိၣ်ဂ့ၤဘၣ်က့ၤပဝဲယွၤပှၤဂီၢ်မုၢ်သ့ၣ်တဖၣ် ကိးဒံနီၢ်ဂၤဒဲး, ပဟဲသူၣ်ဘုသးဆူကစၢ်ခီၣ်ထံးမဲာ်ညါ, ပတၢ်ဝံတၢ်ယိးဃၢသ့ၣ်တဖၣ်မ့ၢ်အိၣ်ဒီးပကတီၤထီၣ်လၢကစၢ်ယွၤအလိၤ ဒီးကစၢ်ယွၤကခွဲးသူၣ်ခွဲးပျီန့ၢ်ပသူၣ်အၢသးသီ, ဒီးကစၢ်ယွၤကမၤပှဲၤက့ၤပှၤလၢယွၤအသးမုၢ်စီဆှံ လၢပတၢ်အိၣ်မူပူၤ, ဒီးပကမ့ၢ်ဖိသ့ၣ်တဖၣ်လၢပကဒိးန့ၢ်သးအတၢ်ဂံၢ်တၢ်ဘါ, ဒီးတုၤမ့ၢ်ပတၢ်က့ၤလီၤဆူ သရိာ်စိမိၤပူၤဒီး ပကမ့ၢ်ဖိသ့ၣ်တဖၣ်လၢပကဒိးန့ၢ်ဘၣ်သးအဂံၢ်ဘါလၢလၢပှဲၤပှဲၤ လၢပကစိာ်မူစိာ်ဂဲၤ ဒီးပကဟ့ၣ်ခီဟ့ၣ်နီၤဘၣ်က့ၤပခိၣ်ပဃၢၤ, ဒီးတကးဒံးဘၣ် ပကမ့ၢ်ဖိသ့ၣ်တဖၣ်လၢ ပှဲၤဂံၢ်ပှဲၤဘါလၢသူၣ်လၢသး, ဒီးပကမ့ၢ်ဖိသ့ၣ်တဖၣ်လၢမူဒီးမၤလၤကပီၤကစၢ်အသးန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်ဒီးပကွဲမုာ်ကစၢ်လၢကစၢ်ကအိၣ်ဒီးပှၤပတၢ်ဘူၣ်တၢ်ဘါ, ဒီးတၢ်ခဲလၢာ်ကလဲၤသးအဂ့ၢ်ဝီကဘၣ်လီၢ်ဘၣ်စး, ဒီးကဝံၤဝဲ တုၤဒၣ်လဲာ်လၢအကတၢၢ်တစုဒၣ်လဲာ်န့ၣ် ပကွဲမုာ်ကစၢ်ယွၤ ဒီးကစၢ်ကအိၣ်ဖှိၣ်မၤစၢၤပဝဲ ဖိမုၣ်ဖိခွါယွၤပှၤကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်ဧၢ, တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်, မ့ၢ်ခီပဒိးန့ၢ်သးလၢနဖိခွါပှၤနစၢ်ဖိယ့ၣ်ၡူးခရံာ်မံၤအဃိ, ဃ့ကညးနၤ ဒီးပကွဲမုာ်နၤလီၤတၢ်အဲၣ်ပာ်သးစီဆှံယွၤပကစၢ်ဧၢ, အၤမ့ၣ်. ဆၢကတီၢ်ခဲအံၤ ပဝဲယွၤပှၤဂီၢ်မုၢ်သ့ၣ်တဖၣ် ပကသးဝံၣ်စံးထီၣ်ပတြၢၤသကိး ထါသးဝံၣ်အသီန့ၣ် 42, ထါသးဝံၣ်အသီန့ၣ် 42, ယွၤမ့ၢ်တၢ်အဲၣ်တၢ်ကွံ, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်စံးထီၣ်ပတြၢၤသကိးကိးဆၢဒၢးန့ၣ်တက့ၢ်. ယွၤမ့ၢ်ဝဲ တၢ်အဲၣ်တၢ်ကွံ ဒီးမၤကပီၤ ပကျဲအခံ သးခုအါထီၣ် သး ယွၤမ့ၢ်ဝဲ တၢ်အဲၣ်တၢ်ကွံ စံးဘျုးက့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤသကိးကစၢ်ယွၤ ခီဖျိလၢတၢ်သးဝံၣ်န့ၣ်လီၤ. ဒီးဟါဒီးကတီၢ်နၣ်ရံၣ်အံၤ နီၢ်ကစၢ်ဒၣ်ဝဲကဖးဖျါထီၣ်လံာ်စီဆှံတတီၤ ဒ်ပသရၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ ဃုထၢပာ်ဝဲအသိးန့ၣ်လီၤ. ဖျါဖဲလံာ် 1 ၡမူၤအ့လး အဆၢဒိၣ် 23 အဆၢဖိ 14, လံာ် 1 ၡမူၤအ့လး အဆၢဒိၣ် 23 အဆၢဖိ 14. ဒီးစီၤဒၤဝံးအိၣ်ဝဲဆိးဝဲလၢပှၢ်လၢ်ကျါ လၢလၢၢ်ဧိၤလ့ဧိၤအပူၤ, ဒီးအိၣ်ဝဲလၢကစၢၢ်တဖျၢၣ်အလိၤလၢပှၢ်လၢ်ကျါ စံဖးအပူၤ, ဒီးစီၤစီလူးဃုအီၤကိးမုၢ်နံၤမုၢ်နၤဒဲး, ဒီးယွၤတဟ့ၣ်လီၤဘၣ်အီၤလၢအစုပူၤဘၣ်. ဖးကဒီးသီတဘျီ, ဒီးစီၤဒၤဝံးအိၣ်ဝဲဆိးဝဲလၢပှၢ်လၢ်ကျါ လၢလၢၢ်ဧိၤလ့ဧိၤအပူၤ, ဒီးအိၣ်ဝဲလၢကစၢၢ်တဖျၢၣ်အလိၤ လၢပှၢ်လၢ်ကျါစံဖးအပူၤ, ဒီးစီၤစီလူးဃုအီၤကိးမုၢ်နံၤမုၢ်နၤဒဲး, ဒီးယွၤတဟ့ၣ်လီၤဘၣ်အီၤလၢအစုပူၤဘၣ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပှၤယွၤအပှၤမုၣ်ကိးဂၤဒဲးန့ၣ်တက့ၢ်. ဒီးဟါဒီးကတီၢ်နၣ်ရံၣ်အံၤ ကစၢ်ယွၤကလုၢ်ကထါ ခီဖျိပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ ကဟ့ၣ်ဂံၢ်ဘါပှၤ, ဒီးပဝဲယွၤပှၤမုၣ်ကိးဒံနီၢ်ဂၤဒဲး ပကိးထီၣ်သကိးပသးအတြဲၤ, ဒီးပကဟံးန့ၢ်သကိးသးအံၣ်တၢ်ဂံၢ်တၢ်ဘါန့ၣ်တက့ၢ်. တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. လၢကစၢ်ဒုးချုးန့ၢ်ကဒီး ပဝဲကိးဒံနီၢ်ဂၤဒဲး လၢနွံဖးဖီအဆၢကတီၢ်, ဒီးနွံတနွံ မ့ၢ်ဝဲဒၣ်အခၢၣ်သး, ဒီးမုၢ်နံၤမုၢ်သီဒ်သိးအံၤန့ၣ် ပဝဲပခရံာ်တၢ်အိၣ်ဖှိၣ်စ့ၢ်ကီး ပအိၣ်ဒီးနွံဖးဖီ ပကိးလၢတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ ကိးနွံဒဲး ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးတနွံညါအံၤစ့ၢ်ကီးန့ၣ် ပဒိးန့ၢ်ဘၣ်တၢ်ဆၢကတီၢ်လၢကစၢ်ကတဲာ်ကတီၤဒီးဟ့ၣ်ပှၤအဃိဒီး အဆိကတၢၢ်ပစံးဘျုးကစၢ်ယွၤလီၤ. ဒီးဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ် လၢသရိာ်စိမိၤအပူၤမ့ၢ်ဂ့ၤ, ဒီးလၢ Zoom အပူၤမ့ၢ်ဂ့ၤ, ဒီးလၢ live stream သ့ၣ်တဖၣ်အပူၤမ့ၢ်ကိးဂၤဒဲး, လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ပတၢ်အိၣ်မူ တၢ်လဲၤခီဖျိသ့ၣ်တဖၣ်အပူၤန့ၣ်ဒီး ပမ့ၢ်က့ၤဆိကမိၣ်လီၤတံၢ်လီၤဆဲးန့ၣ်ဒီး အိၣ်ဒီးတၢ်လဲၤခီဖျိလၢအဆူၣ်အကိၤသ့ၣ်တဖၣ်, အိၣ်ဒီးတၢ်မၤကွၢ်အကလုာ်ကလုာ်မျိုးမျိုး, ဒီးလၢအကျါစ့ၢ်ကီးန့ၣ် အိၣ်ဒီးကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ် လၢကျဲလၢပနၢ်တပၢၢ်အပူၤန့ၣ်လီၤ. အဃိဒီးတဟါညါအံၤန့ၣ် လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢကစၢ်ယွၤအကလုၢ်ကထါအဂီၢ်န့ၣ်ဒီး တၢ်ဂ့ၢ်အခိၣ်တီ လၢယပာ်လီၤယဲန့ၣ် မ့ၢ်ဝဲဒၣ် တၢ်အၢလူၤပှၤဘၣ်ဆၣ် ယွၤတဟ့ၣ်တၢ်ပျဲဘၣ်. တၢ်အၢလူၤပှၤဘၣ်ဆၣ် ယွၤတဟ့ၣ်တၢ်ပျဲဘၣ်. မ့ၢ်က ပပုၢ်ဒ့မုၣ်သရၣ်မုၣ်ပှၤပၢၤလီၢ်ဆ့ၣ်နီၤ အဝဲဒၣ်ဖးထီၣ်ဝဲဒၣ်ကစၢ်အကလုၢ်ကထါတတီၤယနာ် လၢပကဒိကနၣ်အီၤထံထံဆးဆးန့ၣ်လီၤ. ဒီးကစၢ်အကလုၢ်ကထါတတီၤအံၤ ယနီၢ်ကစၢ်ဒၣ်ယဲ ယဖးဒီးယက့ၤကွၢ်က့ၤလၢ တနံၤညါအံၤ မုၢ်မဆါတနံၤညါအံၤ ယက့ၤဆိကမိၣ်ဒီး ယက့ၤထိၣ်သတြီၤဒီးယထံၣ်မှံက့ၤ လီၤဂာ်ဒ်သိးဒီးပဝဲသ့ၣ်တဖၣ် လၢပဘၣ်လဲၤခီဖျိ ဒီးစီၤဒၣ်တၢ်လၢပဝဲလၢပအိၣ်လၢထံလီၢ်ကီၢ်ပူၤသ့ၣ်တဖၣ် စီၤစီလူးအီၤန့ၣ် လူၤဝဲဒၣ်စီၤဒၤဝံး လၢကဃုမၤသံအီၤ, လံာ်စီဆှံပာ်ဖျါဒၣ်လီၤတံၢ်လီၤဆဲးတဲဝဲဒၣ် ကိးမုၢ်နံၤမုၢ်နၤဒဲး, ကိးမုၢ်နံၤမုၢ်နၤဒဲး ဒီးယွၤတဟ့ၣ်လီၤဘၣ်အီၤလၢအစုပူၤဘၣ်. စီၤစီလူးမ့ၢ်ဃုဝဲဒၣ်စီၤဒၤဝံးလၢကလူၤမၤသံအီၤ ကိးမုၢ်နံၤမုၢ်နၤဒဲးဘၣ်ဆၣ်သနာ်က့ဒီး မ့တမ့ၢ်လၢကစၢ်ယွၤဟ့ၣ်တၢ်ပျဲလၢစီၤစီလူးအဃိန့ၣ်ဒီး စီၤစီလူးမၤတၢ်မနုၤမးတသ့တန့ၢ်ဘၣ်. အဃိဒီး ကစၢ်အကလုၢ်ကထါပာ်ဖျါဒၣ်လီၤတံၢ်လီၤဆဲးန့ၣ်လီၤ. အဃိဒီးတနံၤညါအံၤ တၢ်ဂ့ၢ်လၢပကမၤလိသကိးန့ၣ် တၢ်အၢလူၤပှၤဘၣ်ဆၣ် ယွၤတဟ့ၣ်တၢ်ပျဲဘၣ်. ပမ့ၢ်က့ၤကွၢ်က့ၤကဒီး လၢကစၢ်အကလုၢ်ကထါ လံာ် 1 ပ့းတရူး အဆၢဒိၣ် 5 အဆၢဖိ 8 ပရူးဘၣ်အီၤကိးဒံနီၢ်ဂၤဒဲးလီၤ. တဲဝဲဒၣ်, ဂီၤသုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရူၤရူၤအသိးန့ၣ်, သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. တၢ်ကတိၤလၢမ့ၢ်ဟးဝ့ၤဝီၤ, ဟးဝ့ၤဝီၤစံးတၢ်န့ၣ် တအိၣ်ဘှံးဘၣ်, တမံဘၣ်, ဒီးလၢအဂီၢ်န့ၣ် တၢ်အိၣ်ဘှံး တၢ်ဆၢကတီၢ်ဒ်န့ၣ်အသိးန့ၣ်တအိၣ်ဘၣ်. ဟးဝ့ၤဝီၤစံးတၢ်န့ၣ် ဟးဒၣ်ထီဘိတဘိယူၢ်ဃီလီၤ. ကိးမုၢ်နံၤမုၢ်နၤဒဲး ဟးဃုဝဲဒၣ် ပှၤလၢအကယူၢ်လီၤဝဲ, ဒီးပှၤလၢအကအီၣ်ဝဲ လၢအဝဲဒၣ်အမုၢ်နံၤမုၢ်သီသ့ၣ်တဖၣ်အပူၤလီၤ. အဃိဒီး တနံၤညါအံၤန့ၣ် လၢ မုၢ်နံၤမုၢ်သီလၢအပူၤကွံာ်သ့ၣ်တဖၣ် ဒ်စီၤစီလူးအဝဲဒၣ်ဃုဝဲဒၣ်စီၤဒၤဝံး လၢကမၤသံဝဲ တမ့ၢ်တသီဘၣ်ခံသီဘၣ် ကိးမုၢ်နံၤမုၢ်နၤလီၤ. အသိးန့ၣ် တနံၤညါအံၤ ပကွၢ်ကဒါက့ၤဒီး ပဒုၣ်ပဒါမုၣ်ကီၤလံၢ်စ့ၢ်ကီးန့ၣ် ဃုပှၤလီၤ. ထီဘိတဘိယူၢ်ဃီဒီး တမံခ့ဝဲဘၣ်. ထီဘိ ဟးဝ့ၤဝီၤဃုပှၤလီၤ. တမံခ့ဘၣ်. ဒီးဘၣ်ဆၣ်သနာ်က့ဒီး တနံၤညါအံၤ ပကသ့ၣ်နီၣ်ထီၣ်က့ၤ, ပကသ့ၣ်နီၣ်ထီၣ်က့ၤ ကစၢ်ယွၤတဟ့ၣ်မုၣ်ကီၤလံၢ်တၢ်ပျဲ နီတစဲးလၢမုၣ်ကီၤလံၢ်ကယူၢ်လီၤကွံာ်ပှၤလၢပတၢ်အိၣ်မူအပူၤအဂီၢ်ဘၣ်. အဃိဒီး တၢ်ဂ့ၢ်အိၣ်ဝဲဒၣ်ခံဘီလၢတဟါညါအံၤ ပကမၤလိသကိးန့ၣ်လီၤ. တၢ်ဂ့ၢ်တၢတဘီန့ၣ် တၢ်အၢလူၤပှၤဘၣ်ဆၣ် ကစၢ်ယွၤတဟ့ၣ်တၢ်ပျဲဘၣ်. ပက့ၤဆိကမိၣ်က့ၤလီၤတံၢ်လီၤဆဲး တၢ်ဂ့ၢ်တၢ်ခၢၣ်န့ၣ် ဘၣ်မနုၤအဃိလဲၣ်န့ၣ် မ့ၢ်ဝဲဒၣ်လၢ ကစၢ်ယွၤအတၢ်ဂ့ၤတၢ်ဝါသ့ၣ်တဖၣ်အဃိန့ၣ်လီၤ. ကစၢ်ယွၤအတၢ်ဂ့ၤတၢ်ဝါအဃိလီၤ. ကစၢ်ယွၤလၢပစူၢ်အီၤနာ်အီၤ, ကစၢ်ယွၤလၢပဘူၣ်ထီၣ်ဘါထီၣ်န့ၣ် မ့ၢ်ကစၢ်လၢအဂ့ၤ, ဂ့ၤအါတလၢအခၢး လၢပကတဲအတၢ်ဂ့ၤတၢ်ဝါသ့ၣ်တဖၣ်ဒၣ်လဲာ် ပတဲအီၤတဘၣ်လၢၤဘၣ်. ကစၢ်ယွၤအတၢ်ဂ့ၤ ဒ်ပသုညီနုၢ်တၢ်ကတိၤအသိး, ပမ့ၢ်ဃုလၢ dictionary အပူၤန့ၣ် တအိၣ်ဘၣ်. ပကတဲ ပကပျးအခီပညီတအိၣ်ဘၣ်. အဃိသတးဒီး ပမ့ၢ်တၢ်လၢတၢ်သးဝံၣ်လၢပသးဝံၣ် doxology, doxology ပတြၢၤက့ၤယွၤ တၢ်ဂ့ၢ်ခိၣ်စၢၣ် ပသးဝံၣ်ဘူးမးအိၣ် လၢအခီၣ်ထံးတကျိၤန့ၣ်တဲဝဲဒၣ် Praise God from whom all blessings flow. ပကဘၣ်စံးထီၣ်ပတြၢၤကစၢ်ယွၤလၢတၢ်ဂ့ၢ်အခိၣ်စၢၣ်, တၢ်ဂ့ၤတၢ်ဝါခဲလၢာ်ခဲဆ့အခိၣ်စၢၣ်န့ၣ် မ့ၢ်ဒၣ်တၢ်ဟဲလၢကစၢ်ယွၤလီၤ. အဃိဒီး ပကဘၣ်စံးထီၣ်ပတြၢၤကစၢ်ယွၤ. အဃိဒီး တနံၤညါအံၤန့ၣ် ပကကွၢ်က့ၤ စီၤယိၤၡူအတၢ်အိၣ်မူလီၤ. လံာ်ယိၤၡူအဆၢဒိၣ် 1 အဆၢဖိ 6 ဒီး 7 န့ၣ် ကစၢ်အကလုၢ်ကထါတဲဝဲဒ်အံၤ, ပာ်ဆူၣ်နသး ဒီးတံးတဟီၣ်တက့ၢ်. အဂ့ၢ်ဒ်အံၤ, နကနီၤဖးထံဧိၤကီၢ်ဧိၤလၢယဆိၣ်, ဒီးအပၢ်တဖၣ်လၢယကဟ့ၣ်လီၤအီၤလၢပှၤဂီၢ်မုၢ်အံၤ အန့ၢ်ဘၣ်သါတၢ်အဂီၢ်လီၤ. ထဲပာ်ဆူၣ်နသးဒီးတံးတဟီၣ်တက့ၢ်. ဒ်သိးနကပလီၢ်နသး, ဒီးမၤတၢ်ဒ်ကယဲၢ်တၢ်သိၣ်တၢ်သီ လၢယခ့ယပှၤစီၤမိၤၡ့မၤလိာ်နၤန့ၣ်တက့ၢ်. စုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, ဃၣ်ကပၤလၢအီၤတဂ့ၤ. ဒ်သိးဖဲနကလဲၤတၢ်တပူၤလၢ်လၢ်န့ၣ် နကဘီၣ်ထီၣ်လီၤ. အမ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤတၢ်, ဒီးစီၤယိၤၡူ လၢအဝဲဒၣ်ကဘၣ်တီခိၣ်ရိၣ်မဲဒီးဆှၢဝဲဒၣ် ယွၤအပှၤသ့ၣ်တဖၣ်, the chosen people, ယွၤအပှၤဃုထၢသ့ၣ်တဖၣ် တုၤအတုၤလၢကီၢ်တၢ်စံးပာ်န့ၣ်လီၤ. အဃိဒီး ကစၢ်ယွၤဂ့ၤဝဲဒၣ်လီၤ. စီၤယိၤၡူဒီးအပှၤသ့ၣ်တဖၣ် ဘၣ်လဲၤခီဖျိတၢ်အါကလုာ်အါမျိုးအကျါန့ၣ်ဒီး လၢအကျါန့ၣ်ဘၣ်လဲၤခီဖျိဝဲဒၣ်ဒုၣ်ဒါလၢမၤတံာ်တာ်အီၤသ့ၣ်တဖၣ်န့ၣ်လီၤ. ဒီးဒုၣ်ဒါသ့ၣ်တဖၣ်အံၤန့ၣ် မၤတံာ်တာ်အီၤ အိၣ်ဒီးအနီၣ်ဂံၢ်နီၣ်ဖီလၢအအါ, အိၣ်ဒီးအဂံၢ်အဘါလၢအဆူၣ်, အိၣ်ဒီးစုကဝဲၤသ့ၣ်တဖၣ်အါမး လၢကမၤတံာ်တာ်အဝဲသ့ၣ်န့ၣ်လီၤ. ဘၣ်ဆၣ်ကစၢ်ယွၤတဟ့ၣ်တၢ်ပျဲဘၣ်. စီၤယိၤၡူဒီးပှၤအံၣ်စရ့လးဖိသ့ၣ်တဖၣ် မ့မ့ၢ်ဒၣ်ပှၤနီၣ်ဂံၢ်စှၤဘၣ်ဆၣ်သနာ်က့ဒီး ကစၢ်ယွၤတဟ့ၣ်အဝဲသ့ၣ်တၢ်ပျဲဘၣ်. မ့ၢ်လၢကစၢ်ယွၤန့ၣ်ဂ့ၤလၢစီၤယိၤၡူအဖီခိၣ်, ဒီးတကးဒံးဘၣ် ကစၢ်ယွၤန့ၣ်ဂ့ၤလၢပှၤကိးဒံးဒီးဂၤဒဲးအဖီခိၣ်အဃိန့ၣ်လီၤ. အဃိဒီးပမ့ၢ်ကွၢ်လၢလံာ် လွံၢ်မိၤၡ့ အဆၢဒိၣ် 14 အဆၢဖိ 7, လွံၢ်မိၤၡ့ 14 အဆၢဖိ 7 န့ၣ် ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်ဒီးကစၢ်ယွၤဂ့ၤထဲထဲလဲၣ်န့ၣ် ပကထံၣ်ဘၣ်န့ၣ်လီၤ. လွံၢ်မိၤၡ့ အဆၢဒိၣ် 14 အဆၢဖိ 7 န့ၣ်လီၤ. ကစၢ်အကလုၢ်ကထါတဲဝဲဒၣ်ဒ်အံၤ, ဒီးကတိၤတၢ်ဒီးပှၤအံၣ်စရ့လးဖိအတၢ်အိၣ်ဖှိၣ်ခဲလၢာ်, ဒီးစံးဝဲလၢကီၢ်လၢပခီဂာ်အီၤ ဒ်သိးပကကွၢ်အီၤတဘ့ၣ်န့ၣ် မ့ၢ်ကီၢ်ဂ့ၤဂ့ၤကလဲာ်တဘ့ၣ်လီၤ. ယွၤမ့ၢ်ဘၣ်အသးလၢပှၤဒီး ကဒုးလဲၤနုာ်ပှၤဆူကီၢ်ပူၤန့ၣ်, ဒီးဟ့ၣ်လီၤအီၤလၢပှၤလီၤ. မ့ၢ်ကီၢ်လၢအယွၤဝဲဒီးတၢ်နုၢ်ထံ ဒီးကနဲစီလီၤ. ကစၢ်ယွၤကတဲာ်ကတီၤန့ၣ် စီၤယိၤၡူဒီးပှၤအံၣ်စရ့လးဖိသ့ၣ်တဖၣ် လၢကီၢ်တဘ့ၣ် လၢအမ့ၢ်ဝဲဒၣ်ကီၢ်တၢ်စံးပာ်, ဒီးကီၢ်လၢအယွၤဝဲလၢတၢ်နုၢ်ထံဒီးကနဲစီန့ၣ်လီၤ. ကစၢ်ယွၤဂ့ၤ, တမ့ၢ်ထဲဂ့ၤလၢလံာ်စီဆှံအပူၤဘၣ်, ကစၢ်ယွၤဂ့ၤ တုၤလၢမုၢ်မဆါတနံၤညါအံၤ, ဒီးကဂ့ၤဝဲဒၣ် တုၤတၢ်လၢတၢ်ပှဲၤတစုန့ၣ်လီၤ. မဟါမဆါ အစိၤစိၤဃၣ်ဃၣ် ကစၢ်မ့ၢ်တၢ်ဒ်လီၤလီၤလီၤ တဆီတလဲနီတဘျီဘၣ်န့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်လၢလံာ်ခံမိၤၡ့အဆၢဒိၣ် 14, 13, 14 န့ၣ် ကစၢ်ယွၤအၢၣ်လီၤတၢ်ဒီးစီၤမိၤၡ့, ကစၢ်ယွၤအၢၣ်လီၤတၢ်ဒီးစီၤမိၤၡ့ ဒုၣ်ဒါလၢသုထံၣ် ဒ်သိးလၢမုၢ်မဆါတနံၤညါအံၤန့ၣ် မုၢ်နံၤမုၢ်သီခါဆူညါ never ဘယ်တော့မှ သုတထံၣ်ဘၣ်လၢၤဘၣ်. ဒီးတနံၤညါအံၤကစၢ်ယွၤကလုၢ်ကထါတဲကဒီးဝဲဒၣ်, ယွၤကဒုးတၢ်လၢသုဂီၢ်, မ့မ့ၢ်သုဝဲသ့ၣ်န့ၣ် သုဘၣ်အိၣ်ဃိကလာ်လီၤ. ကစၢ်ယွၤတဟ့ၣ်တၢ်ပျဲလၢ ပှၤအံၣ်စရ့လးဖိသ့ၣ်တဖၣ် ကတုၤဆူတၢ်ဟးဂူာ်ဟးဂီၤဘၣ်. အဃိသတးန့ၣ်ဒီးပထံၣ်ဘၣ် ကစၢ်ယွၤ ဒ်အၢၣ်လီၤတၢ်ဒီးပှၤအံၣ်စရ့လးဖိသ့ၣ်တဖၣ်အသိးန့ၣ် ကစၢ်ယွၤတီဒီးအကလုၢ် မၤဝဲဒၣ်တုၤတၢ်လၢတၢ်ပှဲၤန့ၣ်လီၤ. တနံၤညါအံၤ ခ့ခါဆၢကတီၢ် တၢ်အိၣ်သးအဖီခိၣ်န့ၣ် တဘျီဘျီ ပအိၣ်ဒီးတၢ်ဒ့ဝ့ၤဒ့ဝီၤအကလုာ်ကလုာ်မျိုးမျိုးန့ၣ်လီၤ. ဒ်ကစၢ်မၤလိာ်ဝဲဒၣ်စီၤယိၤၡူအသိး, တဘၣ်ကဒံကဒါလၢဆူစ့ၣ်မ့ၢ်ဂ့ၤ, ဆူထွဲမ့ၢ်ဂ့ၤတဂ့ၤ, အိၣ်ဂၢၢ်ဆိးကျၢၤလၢကစၢ်အပူၤ, ပဝဲသ့ၣ်တဖၣ်တဘျီဘျီပအဲၣ်ဒိးကဒံကဒါလၢပတၢ်လဲၤခီဖျိကွၢ်ဆၢၣ်မဲာ်န့ၣ်လီၤ. ဘၣ်ဆၣ်, ဘၣ်ဆၣ်တဘၣ်ကဒံကဒါတဂ့ၤ. ပှၤကွဲးလံာ်တဂၤတဲဝဲဒၣ်, ပက blame ကစၢ်ယွၤ, တၢ်လၢပက blame ကစၢ်ယွၤစံးတၢ်န့ၣ် ပကမၤကမၣ်ကစၢ်ယွၤမ့ၢ်ဂ့ၤ, ပကအိးထီၣ်ဒီးတၢ်သံကွၢ်လၢကစၢ်ယွၤအမဲာ်ညါန့ၣ်, တၢ်ဆၢကတီၢ်လၢအဂ့ၤကတၢၢ်န့ၣ်မ့ၢ်ဝဲဒၣ် ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်မၤကွၢ်သ့ၣ်တဖၣ်အဆၢကတီၢ်လီၤ. တၢ်မၤကွၢ်သ့ၣ်တဖၣ်မ့ၢ်တအိၣ်န့ၣ် ပဝဲဒၣ်ကစၢ်ယွၤန့ၣ် မၤသးဒ်သိး အေးအေးဆေးဆေး လီၤ. ဘၣ်ဆၣ် ပမ့ၢ်လဲၤခီဖျိကွၢ်ဆၢၣ်မဲာ်ဘၣ်တၢ်မၤကွၢ်သ့ၣ်တဖၣ် တမံၤတမံၤအံၤန့ၣ် တဘျီဘျီပအဲၣ်ဒိး blame ကစၢ်ယွၤ, ပအဲၣ်ဒိးသံကွၢ်ကစၢ်ယွၤ, ပအဲၣ်ဒိး ပတဲဒ်လဲၣ် စူးကွံာ်ညိကွံာ်ပကစၢ်. အဃိသတးန့ၣ်ဒီး တနံၤအံၤကစၢ်ယွၤတဟ့ၣ်တၢ်ပျဲလၢပကတုၤဆူတၢ်ဟးဂူာ်ဟးဂီၤဘၣ်. ကစၢ်ယွၤလၢအအဲၣ်ပှၤထဲထဲအံၤညါ အတၢ်ဂ့ၤတၢ်ဝါ မ့ၢ်အိၣ်ဝဲဒၣ်လၢပဖီခိၣ်ထဲထဲအံၤညါန့ၣ် လီၤတံၢ်လီၤ. ပတၢ်အိၣ်မူလၢပတၢ်လဲၤခီဖျိအပူၤစ့ၢ်ကီးန့ၣ် အဝဲဒၣ်ဒ်အၢၣ်လီၤတၢ်ဒီးပှၤအသိးန့ၣ် ကလဲၤတၢ်ဒီးပှၤ, ဒီးကအံးကွၢ်ပှၤ, ဒီးကဆှၢပှၤလီၤန့ၣ် ပသမၢအလီၢ်တအိၣ်ဘၣ်. တၢ်အၢဒုးကလုၢ်ပှၤလီၤ. လၢပလီၢ်ခံတၢ်အၢကအိၣ်, လၢပမဲာ်ညါဘၣ်သ့ၣ်သ့ၣ်တၢ်အၢကအိၣ်လီၤ. တၢ်အၢဒုးကအိၣ်ဘှးတရံးပှၤ ဘၣ်သ့ၣ်သ့ၣ်ထီဘိတဘိယူၢ်ဃီလီၤ. ဘၣ်ဆၣ် တနံၤညါပှၤလၢ အိၣ်ဂၢၢ်ဆိးကျၢၤလၢကစၢ်ယွၤအပူၤန့ၣ် ကစၢ်ယွၤတဟ့ၣ်တၢ်ပျဲလၢတၢ်အၢကဘၣ်အီၤဘၣ်, ဒီးတၢ်အၢကမၤနၢၤကွံာ်အီၤဘၣ်န့ၣ်လီၤ. ပှၤလၢအဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ဒီး စီၤစီလူးအတၢ်မၤသံအီၤန့ၣ်မ့ၢ်လီၤ. စီၤဒၤဝံး အဝဲဒၣ်လၢ လံာ်မ့ၢ်ကလၢ ခံၡမူၤအ့လး, 1 ၡမူၤအ့လး 23:14 န့ၣ် စီၤစီလူးလူၤမၤသံဝဲဒၣ်ကိးမုၢ်နံၤမုၢ်နၤလီၤ. ဘၣ်ဆၣ် တနံၤညါအံၤစီၤဒၤဝံး အဝဲဒၣ်မ့ၢ်ပှၤတဂၤလၢအိၣ်ဂၢၢ်ဆိးကျၢၤလၢကစၢ်ယွၤအတၢ်အၢၣ်လီၤသ့ၣ်တဖၣ်အပူၤန့ၣ်လီၤ. ဒ်ပသရၣ်ဒိၣ်တဲဝဲဒၣ်ထီဘိတဘိယူၢ်ဃီလီၤ. စီၤဒၤဝံးမ့ၢ်ပှၤတဂၤလၢ standing on the promises, အဝဲဒၣ်ဆၢထၢၣ်ဂၢၢ်ကျၢၤလၢကစၢ်ယွၤအတၢ်အၢၣ်လီၤအီလီၤအပူၤန့ၣ်လီၤ. အဃိဒီး အဝဲဒၣ်လၢတၢ်စံးထီၣ်ပတြၢၤက့ၤကစၢ်ယွၤအဂ့ၢ်အံၤန့ၣ်ဒီး အဝဲဒၣ်ကွဲးဝဲဒၣ် ပဖးဘၣ် ဖဲလၢလံာ်ထါစံးထီၣ်ပတြၢၤ 18 ဆၢဖိ 2 ဒီး 3, အဝဲဒၣ်စံးထီၣ်ပတြၢၤကစၢ်ယွၤ ဒီးစံးဘျုးစံးဖှိၣ်ကစၢ်ယွၤ, လံာ်ထါစံးထီၣ်ပတြၢၤ 18 အဆၢဖိ 2 ဒီး 3, ပမ့ၢ်ဖးကွၢ်န့ၣ် ပကထံၣ်ဘၣ်အဝဲဒၣ်အတၢ်ကွဲးဝဲဒၣ်န့ၣ်လီၤ. ပမ့ၢ်ကွၢ်လၢအခီၣ်ထံးန့ၣ် အဝဲဒၣ်လၢထါအခီၣ်ထံးလၢ intro ဖိန့ၣ် စီၤဒၤဝံးကတိၤတၢ်ဒီးယွၤလၢတၢ်သးဝံၣ်အံၤ, အတၢ်ကတိၤလၢမုၢ်တနံၤလၢယွၤမၤပူၤမၤဖျဲးအီၤလၢအဒုၣ်အဒါခဲလၢာ်အစုပူၤ, ဒီးလၢစီၤစီလူးအစုပူၤ, ဒီးစံးဝဲဒၣ်, ကစၢ်ယွၤတဟ့ၣ်တၢ်ပျဲဘၣ်, အဝဲဒၣ်တၢ်အိၣ်မူတဟးဂီၤဘၣ်အဃိဒီး စံးထီၣ်ပတြၢၤကစၢ်ယွၤ ကတိၤတၢ်ဒီးကစၢ်တဲဝဲဒၣ် ယွၤမ့ၢ်ယလ့ဒီးယတိၢ်, ဒီးယတၢ်မၤပူၤမၤဖျဲးယၤ, ယကစၢ်ယလၢၢ်, ယကသန့ၤယသးလၢအီၤ, ယကတီၤတဘ့ၣ်, ဒီးယတၢ်အုၣ်က့ၤခီၣ်က့ၤယၤအနၢၤ, ယတၢးထီၣ်ထီန့ၣ်လီၤ. ယကကိးထီၣ်ယွၤလၢအဂ့ၤဘၣ်တၢ်စံးထီၣ်ပတြၢၤအီၤ, ဒီးယကတုၤလၢတၢ်အုၣ်က့ၤခီၣ်က့ၤယၤလၢယဒုၣ်ယဒါတဖၣ်အစုပူၤလီၤ. အဝဲဒၣ်စံးထီၣ်ပတြၢၤကစၢ်ယွၤလၢကစၢ်ယွၤအတၢ်မၤဂ့ၤအီၤ, ဒီးအဝဲဒၣ်အၢၣ်လီၤဝဲဒၣ်, အၢၣ်လီၤဝဲဒၣ်, ကစၢ်ယွၤမ့ၢ်ဝဲဒၣ်ယလၢၢ်ယလ့ ယတိၢ်ကတီၤတဘ့ၣ်, တၢ်မၤပူၤမၤဖျဲးယၤ တၢ်အုၣ်က့ၤခီၣ်က့ၤအနၢၤ, အဝဲဒၣ်အၢၣ်လီၤတၢ်. အဃိသတးန့ၣ်ဒီး တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး မ့ၢ်ပပလၢၢ်ဘၣ်ကစၢ်ယွၤအတၢ်အဲၣ်ဒီး မ့ၢ်ပထံၣ်ဖျါကီးကစၢ်ယွၤ အတၢ်မၤစၢၤပှၤလၢပတၢ်အိၣ်မူလၢတၢ်ကီတၢ်ခဲတၢ်လဲၤခီဖျိသ့ၣ်တဖၣ်အပူၤ, အဃိသတးန့ၣ်ဒီး တနံၤညါအံၤ ပစံးဘျုးစံးဖှိၣ် စံးထီၣ်ပတြၢၤက့ၤကစၢ်ယွၤဝံၤလံဧါ. မ့မ့ၢ်တခီ ပအိၣ်ဒံးဒၣ်အဖၢလၢ တၢ်အ့န့ပှီၢ်ပှီၢ် ဒီးလၢတၢ် ပကတဲဒ်လဲၣ် တၢ်ပာ်ဒ့ၣ်ပာ်ကမၣ် တၢ်သံကွၢ်သံဒိးကစၢ်ယွၤလၢပတၢ်အိၣ်မူအပူၤ လၢပတၢ်လဲၤခီဖျိသ့ၣ်တဖၣ်အပူၤလံဧါန့ၣ် အလီၢ်အိၣ်ဆၢဃဲးလၢပဘၣ်ဆိကမိၣ်ထီၣ်က့ၤန့ၣ်လီၤ. ပှၤလၢအအိၣ်လၢကစၢ်ယွၤအပူၤလီၤတံၢ်လီၤဆဲးသ့ၣ်တဖၣ်န့ၣ် တၢ်အၢလုၢ်ဘၣ်ဆၣ် ကစၢ်ယွၤတဟ့ၣ်တၢ်ပျဲဘၣ်န့ၣ်လီၤ. တၢ်ဂ့ၢ်ခံခါတခါဒီးအကတၢၢ်တခါန့ၣ်လီၤ. တနံၤညါအံၤကစၢ်ယွၤတဟ့ၣ်တၢ်ပျဲဘၣ်. ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤကတဲာ်ကတီၤဒီးဟ့ၣ်တ့ၢ်လံပှၤ လၢစုကဝဲၤသ့ၣ်တဖၣ် လၢပကတြီဆၢတၢ် ဒီးပကမၤနၢၤကွံာ် တၢ်အၢတၢ်သီလၢကဘၣ်ပှၤအဂီၢ်အဃိန့ၣ်လီၤ. စုကဝဲၤ အိၣ်အါမး အကျါန့ၣ် ယအဲၣ်ဒိးပာ်ဖျါထီၣ်ထဲ စုကဝဲၤတမံၤလီၤ. လၢအမ့ၢ်ဝဲဒၣ် တၢ်ထုကဖၣ် ဒီးတၢ်ဖးကစၢ်ယွၤအကလုၢ်ကထါန့ၣ်လီၤ. ပှၤလၢအဘါထုကဖၣ်တၢ်ဒီး ပှၤလၢအဖးကစၢ်ယွၤအကလုၢ်ကထါ ထီဘိတဘိယူၢ်ဃီသ့ၣ်တဖၣ် အဝဲသ့ၣ်အတၢ်အိၣ်မူန့ၣ် တၢ်အၢဒုးဘၣ်ကစီဒီလီၤ. တၢ်အၢလုၢ်အဝဲသ့ၣ်ကစီဒီလီၤ. ဘၣ်ဆၣ်ကစၢ်ယွၤတဟ့ၣ်တၢ်ပျဲလၢတၢ်အၢကမၤနၢၤအဝဲသ့ၣ်ဘၣ်. ခိၣ်နၢ်သ့ၣ်တဖၣ် လၢ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အကျါ, ပှၤမံၤဟူသၣ်ဖျါဒီးပှၤသ့ၣ်ညါအီၤဒီးပှၤအဲၣ်ဘၣ်အီၤ အဒိၣ်ကတၢၢ်တဂၤ မ့ၢ်ဝဲဒၣ် ကီၢ်အမဲရကၤကိတိာ်ခိၣ်ကျၢၢ် လၢအမ့ၢ်ဝဲဒၣ် Abraham Lincoln န့ၣ်လီၤ. အဝဲဒၣ် လၢလါမးၡး အသီ 30, 1863 နံၣ်, 1863 နံၣ် လါမးၡးအသီ 30 န့ၣ်, ဖဲန့ၣ်န့ၣ် အဝဲအိၣ်ဒီးတၢ်စံးကတိၤ ဘၣ်ဃးဒီး မိန့်ခွန်း, မိန့်ခွန်း အဆၢကတီၢ်န့ၣ် အဝဲတဲဝဲဒၣ် တၢ်ကတိၤတခါ, တဲဝဲဒၣ် ပဝဲပကီၢ်န့ၣ် ဘၣ်ဆိၣ်ဂ့ၤဆိၣ်ဝါဒိၣ်နီၢ်မး, ဒီးကစၢ်ယွၤလူလီၤဂာ်လီၤန့ၢ်ပှၤတၢ်ဆိၣ်ဂ့ၤ, ကစၢ်ယွၤဟ့ၣ်ပှၤလၢတၢ်ဃူတၢ်ဖိး, ကစၢ်ယွၤဟ့ၣ်ပှၤလၢတၢ်ထူးတၢ်တီၤသ့ၣ်တဖၣ်, ဒီးပဒိၣ်ထီၣ်ထီထီၣ်လၢနီၣ်ဂံၢ်နီၣ်ဖီ, ပဒိၣ်ထီၣ်ထီထီၣ်လၢတၢ်ကူၣ်လဲၤမၤကၤ, ပဒိၣ်ထီၣ်ထီထီၣ်လၢတၢ်အိၣ်သးသ့ၣ်တဖၣ်, ဒီးပအိၣ်ဒီးကျိၣ်စ့ လၢအပှ့ၤဒိၣ်ကလံၤဒိၣ်ကတၢၢ်လၢဟီၣ်ခိၣ်ချၢလီၤ. ဒီးတကးဒံးဘၣ် ပအိၣ်ဒီးယွၤအတၢ်ဆိၣ်ဂ့ၤသ့ၣ်တဖၣ်အါမး လၢဟ့ၣ်ပှၤ တမ့ၢ်ထဲလၢနီၢ်ခိဘၣ်, လၢသူၣ်လၢသးအတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ပကမၤန့ၢ်အဂီၢ်စ့ၢ်ကီးန့ၣ် အဝဲဒၣ်ဟ့ၣ်ပှၤလၢအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒဲး တဲဝဲဒၣ် တနံၤညါအံၤ ပဝဲသ့ၣ်တဖၣ် ပလုၢ်သ့ၣ်ခါပတၢ်ယွၤအကလုၢ်ကထါ ပသးပ့ၤနီၣ်ကစၢ်ယွၤအဘျုးအဖှိၣ်လၢဘၣ်ပှၤ, ဒီးပအိၣ်မူဖဲဒၣ်တၢ်ဘၣ်ပသးန့ၣ်လီၤ. အဃိဒီး လါလၢကဟဲ, လါလၢကဟဲ အသီတဘ့ၣ် ပကမၤ တၢ်ထံကီၢ် အတၢ်ထုကဖၣ်အမုၢ်နံၤန့ၣ်လီၤ. International Prayer Day, National, International, sorry, National Day of Prayer. အဝဲဒၣ် ပမ့ၢ်က့ၤကွၢ်က့ၤလၢ တၢ်ကွဲးအပူၤန့ၣ် လါအ့ဖြ့ၣ်အသီ 30, 1863 ဒ်အဝဲတဲဝဲအသိးလီၤ. တလါ ဆူခံတလါ လၢအမ့ၢ်ဝဲဒၣ်လါအ့ဖြ့ၣ်အသီ 30 န့ၣ်ဒီး အဝဲဒၣ်မၤဝဲဒၣ် National Day of Prayer န့ၣ်လီၤ. Pray and fasting, fasting ပာ်ဒံး တၢ်ထုကဖၣ် အိၣ်ဒီးတၢ်ဒုၣ်တၢ်အီၣ်န့ၣ်လီၤ. ဒ်ပစံးတၢ်အသိး တၢ်ဒုၣ်တၢ်အီၣ်တၢ်ထုကဖၣ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢ ကိတိာ်ခိၣ်ကျၢၢ် Abraham Lincoln အဝဲဒၣ်မ့ၢ်ပှၤတဂၤလၢ အဲၣ်ကစၢ်ယွၤဒီးအဲၣ်ဘူၣ်ထူဘါယွၤ, ဒီးတကးဒံးဘၣ်လၢတၢ်ဒုၣ်တၢ်အီၣ်တၢ်ထုကဖၣ်စ့ၢ်ကီးန့ၣ် မၤဝဲအဃိဒီး လၢအစိၤအဆၢကတီၢ်န့ၣ် မ့ၢ်ပှၤတဂၤလၢမၤန့ၢ်ထံဖိကီၢ်ဖိအတၢ်အဲၣ်, ဒီးတကးဒံးဘၣ် တၢ်လၢအတဘၣ်လီၢ်ဘၣ်စးသ့ၣ်တဖၣ်န့ၣ် ဘၣ်လီၢ်ဘၣ်စးက့ၤဝဲဒၣ်န့ၣ်လီၤ. အဃိဒီးပမ့ၢ်ကွၢ်လၢလံာ်စီဆှံအပူၤ ပှၤဝံတဂၤလၢအမံၤမ့ၢ်ဝဲဒၣ် ဝံအ့လံယၤ, ဝံအ့လံယၤ ပှၤပာ်ဖျါဝဲဒၣ်, ပှၤကူၣ်ဘၣ်ကူၣ်သ့သ့ၣ်တဖၣ် ပာ်ဖျါဝဲဒၣ် အဝဲအမံၤ လၢအမ့ၢ်ဝဲဒၣ် the praying prophet, the praying prophet မ့ၢ်ဝံတဂၤလၢအဘါထုကဖၣ်တၢ်ထီဘိတဘိယူၢ်ဃီန့ၣ်လီၤ. ပမ့ၢ်သုကွၢ်ပှၤဝံအ့လံယၤ မ့ၢ်ပှၤတဂၤ မ့ၢ်မတၤတဂၤလဲၣ်န့ၣ် မ့ၢ်ဝဲဒၣ် the praying prophet အဒိန့ၣ် စီၤအၤဘြၤဟၣ်, ပမ့ၢ်သုကွၢ်ပှၤန့ၣ် ပကစံးဆၢလၢအမ့ၢ်ဝဲဒၣ်တၢ်နာ်အပၢ်လီၤ. အဃိသတးန့ၣ်ဒီး ဝံအ့လံယၤစ့ၢ်ကီး မ့ၢ်ပှၤတဂၤလၢအဝဲဒၣ် ဘါထုကဖၣ်တၢ်ထီဘိတဘိယူၢ်ဃီလၢအတၢ်အိၣ်မူအပူၤန့ၣ်လီၤ. ဘၣ်ကွၢ်ဆၢၣ်မဲာ်ဒီး ဘၤလးအဝံသ့ၣ်တဖၣ်, အၡ့ရၤအဝံသ့ၣ်တဖၣ် ဘၣ်ကိးထီၣ်ကစၢ်ယွၤလီၤ. ယွၤလၢအမူဝဲဒီးယွၤလၢအမ့ၢ်ဝဲတီဝဲန့ၣ် အိၣ်ဒီးအနၢ်, အိၣ်ဒီးအစိကမီၤ, ဒီးအိၣ်ဒီး ပကတဲဒ်လဲၣ် တီဒီးအတၢ်အၢၣ်လီၤအီလီၤန့ၣ်လီၤ. အဃိသတးန့ၣ်ဒီး ကစၢ်အကလုၢ်ကထါသိၣ်လိပှၤ ဝံယံးရမံယၤ 33:3 ကိးထီၣ်ယၤတက့ၢ်, ဒီးယကစံးဆၢနၤ, ယကဒုးတၢ်ဒိၣ်ထီတၢ်လီၤလးသ့ၣ်တဖၣ်လၢနတသ့ၣ်ညါဘၣ်. ဝံအ့လံယၤကိးထီၣ်ဝဲဒၣ်ကစၢ်ယွၤတထံၣ်ဃီန့ၣ် ကစၢ်ယွၤမူဝဲ, ကစၢ်ယွၤအိၣ်ဒီးအနၢ်ဧဲ, အနၢ်ပူၤအိၣ်ဝဲ, အဃိသတးန့ၣ်ဒီးတၢ်စိတၢ်ကမီၤလီၤဘၣ်, ဒီးတဘျီဃီန့ၣ် ကစၢ်ယွၤအလၤကပီၤအိၣ်ဖျါထီၣ် ပှၤအါဂၤ, ပှၤအါဂၤန့ၣ် ပမ့ၢ်ကွၢ်လၢ 1 စီၤပၤ အဆၢဒိၣ် 18 အပူၤန့ၣ် ပကထံၣ်ဘၣ် ပှၤလၢအိၣ်လၢဖဲန့ၣ်သ့ၣ်တဖၣ် ခဲလၢာ်တီၤလီၤ အဝဲသ့ၣ်ဆူၣ်လီၤအခိၣ်တီၤလီၤလၢကစၢ်အမဲာ်ညါ ဒီးအၢၣ်လီၤသကိးဝဲဒၣ် လၢကစၢ်ယွၤမ့ၢ်ကစၢ်လၢအမ့ၢ်ဝဲတီဝဲန့ၣ်လီၤ. တနံၤညါအံၤ တမ့ၢ်ထဲလၢဝံအစိၤဘၣ်. ပမ့ၢ်က့ၤကွၢ်က့ၤလၢလံာ်ယၤကိာ် အဆၢဒိၣ် 1, sorry, လံာ်ယၤကိာ်အဆၢဒိၣ် 5 အဆၢဖိ 17 စ့ၢ်ကီးန့ၣ် ဝံတဂၤအံၤအဂ့ၢ်ဘၣ်တၢ်ပာ်ဖျါထီၣ်က့ၤအီၤစ့ၢ်ကီးန့ၣ်လီၤ. လံာ်ယၤကိာ် အဆၢဒိၣ် 5 အဆၢဖိ 17 ဖဲန့ၣ်န့ၣ်တဲဝဲဒၣ် စီၤအ့လံယၤမ့ၢ်ပှၤကညီ ဒ်ပဝဲအသိး, ဒီးဘါထုကဖၣ်သပှၢ်ပှၢ် ဒ်သိးတၢ်သုတဟဲဆူၣ်တဂ့ၤ, ဒီးလၢ 3 နံၣ် 6 လါအတီၢ်ပူၤန့ၣ် တၢ်တဟဲဆူၣ်ဘၣ်လၢဟီၣ်ခိၣ်အဖီခိၣ်ဘၣ်. ဒီးဘါထုကဖၣ်ကဒီးဝဲ, ဒီးမူခိၣ်ဒုးဟဲဆူၣ်လီၤတၢ်လီၤ, ဒီးဟီၣ်ခိၣ်ဒုးမဲထီၣ်အတၢ်သူၣ်တၢ်သၣ်လီၤ. အဃိဒီးပကထံၣ်ဘၣ် တၢ်လၢတၢ်ထုကဖၣ်အစိကမီၤန့ၣ်မ့ၢ်တၢ်လၢအဆူၣ်ဒိၣ်နီၢ်မးန့ၣ်လီၤ. တၢ်လၢအတကဲထီၣ်သ့ၣ်တဖၣ်န့ၣ် ပမၤကဲထီၣ်အီၤသ့ခီဖျိလၢတၢ်ထုကဖၣ် လၢကစၢ်ယွၤအစိကမီၤ, တၢ်လၢပမဲာ်ချံပထံၣ်လၢကဲထီၣ်အသးတသ့ဘၣ်သ့ၣ်တဖၣ်အံၤန့ၣ် မ့မ့ၢ်လၢတၢ်ထုကဖၣ်အဃိန့ၣ် တၢ်ကဲထီၣ်လိၣ်ထီၣ်အသးသ့ဝဲဒၣ်န့ၣ်လီၤ. အဃိဒီးတနံၤညါအံၤ တၢ်အၢကအိၣ်ဝဲဒၣ်အကလုာ်ကလုာ်မျိုးမျိုးလီၤ. တၢ်အၢကဟဲဘၣ်ပှၤအကလုာ်ကလုာ်မျိုးမျိုးန့ၣ်လီၤ. ဘၣ်ဆၣ် ပှၤလၢအိၣ်ဒီးစုကဝဲၤလၢအမ့ၢ်တၢ်ထုကဖၣ် ဒီးအိၣ်ဒီးတၢ်ဖးကစၢ်အကလုၢ်ကထါကိးမုၢ်နံၤဒဲးအတၢ်အိၣ်မူန့ၣ် ကစၢ်ယွၤနၢ်ဟူပတၢ်ထုကဖၣ်, ဒီးကစၢ်ယွၤနၢ်ဟူပတၢ်ကတိၤတၢ်ဒီးပတၢ်ရ့ဒီးအီၤ, အဃိဒီးကစၢ်ယွၤတဟ့ၣ်ပှၤလၢ ဒုၣ်ဒါသ့ၣ်တဖၣ်အစုပူၤလၢကမၤနၢၤပှၤဘၣ်. အဃိသတးန့ၣ်ဒီး ဆၢကတီၢ်နၣ်ရံၣ် လၢပဟ့ၣ်ဂံၢ်ဘါလိာ်သကိးပသးန့ၣ်ဒီး ယနီၢ်ကစၢ်ဒၣ်ယဖးကစၢ်အကလုၢ်ကထါလၢလံာ် 1 ၡမူၤအ့လး 23 အဆၢဖိ 14 န့ၣ် ယမၤန့ၢ်တၢ်ဂံၢ်တၢ်ဘါဒိၣ်နီၢ်မး. စီၤစီလူးဃုလီၤ, ဃုလီၤ. မုၢ်နၤနၤမုၢ်ဆါဆါ မုၢ်နၤနၤမုၢ်ဆါဆါ ဃုလီၤ. ဃု ဘၣ်ဆၣ်သနာ်က့ဒီးစီၤဒၤဝံး အဝဲဒၣ်အိၣ်ဒၣ်သးသးယၤယၤဒီးအိၣ်ဒၣ်မုာ်မုာ်ခုၣ်ခုၣ်လၢကစၢ်ယွၤအပူၤန့ၣ်လီၤ. ဃုဝဲ ဘၣ်ဆၣ်သနာ်က့ဒီး ကစၢ်ယွၤတဟ့ၣ်တၢ်ပျဲလၢစီၤဒၤဝံးကတုၤဆူတၢ်ဟးဂူာ်ဟးဂီၤဘၣ်. အသိးန့ၣ်ဒီးတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်အကလုာ်ကလုာ်မျိုးမျိုးလၢပတၢ်အိၣ်မူ တၢ်လဲၤခီဖျိသ့ၣ်တဖၣ်အပူၤန့ၣ်လီၤ. ဘၣ်ဆၣ် တနံၤညါအံၤ ပမ့ၢ်သ့ၣ်ညါကစၢ်ယွၤအတၢ်ဂ့ၤတၢ်ဝါဒီးကစၢ်ယွၤအတၢ်အိၣ်ဒီးပှၤ, ဒီးပမ့ၢ်သ့ၣ်ညါလၢပအိၣ်ဒီးစုကဝဲၤလၢအမ့ၢ်တၢ်ထုကဖၣ် ဒီးတၢ်ဖးကစၢ်အကလုၢ်ကထါသ့ၣ်တဖၣ်အံၤန့ၣ်ဒီး သပှၢ်ကတၢၢ် တၢ်အၢဘၣ်ပှၤဘၣ်ဆၣ်သနာ်က့ဒီး မၤနၢၤပှၤတသ့တန့ၢ်ဘၣ်. မ့ၢ်လၢကစၢ်ယွၤတဟ့ၣ် တၢ်အၢတၢ်သီသ့ၣ်တဖၣ် တၢ်ပျဲလၢကမၤနၢၤပှၤအဃိန့ၣ်လီၤ. အဃိဒီးပဝဲကိးဒံနီၢ်ဂၤဒဲး မ်ပကမ့ၢ် ကစၢ်အဖိမုၣ်ဖိခွါ ဒီးကစၢ်အပှၤဂီၢ်မုၢ်သ့ၣ်တဖၣ် လၢအိၣ်ဒီးတၢ်သ့ၣ်ညါတၢ်ပလၢၢ်ဘၣ်ကစၢ်ယွၤအတၢ်အဲၣ်ပှၤ, ဒီးပကထံၣ်ပကစၢ်လၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအဂ့ၤ, ဂ့ၤဒိၣ်မး, ဂ့ၤတလၢခၢၣ်, ဒီးတကးဒံးဘၣ် ဒ်ကစၢ်ကတဲာ်ကတီၤန့ၢ်ပှၤဆူကဝဲၤလၢအမ့ၢ်တၢ်ထုကဖၣ် ဒီးတၢ်ဖးကစၢ်အကလုၢ်ကထါသ့ၣ်တဖၣ်အသိးန့ၣ်ဒီး, ဒ်န့ၣ်ပဝဲကိးဒံနီၢ်ဂၤဒဲး လၢတၢ်သ့ၣ်တဖၣ်အံၤအဖီခိၣ်န့ၣ် ပကအိၣ်ကတဲာ်ကတီၤပသး, ပကမၤပှဲၤဃာ်ပစုကဝဲၤသ့ၣ်တဖၣ်လၢအသးပှဲၤပှဲၤ, ဒီးပကမၤနၢၤကွံာ် တၢ်အၢတၢ်သီလၢကဟဲဘၣ်ပှၤသ့ၣ်တဖၣ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးမ့ၢ်တၢ်ဟ့ၣ်ခီဟ့ၣ်နီၤလၢဆၢကတီၢ်နၣ်ရံၣ်ခဲအံၤ တဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဝဲသရၣ်လၢဟ့ၣ်ခီနီၤပှၤလၢကစၢ်ယွၤကလုၢ်ကထါ လၢဟါဒီကတီၢ်နၣ်ရံၣ်န့ၣ် နာ်သပှၢ်တၢၢ်လၢကဲထီၣ်ပှဲၤပဂီၢ်သးတၢ်ဂံၢ်တၢ်ဘါ ဒီးပကစိာ်မူစၢၤလၢပတၢ်အိၣ်မူခါဆူညါပူၤန့ၣ်တက့ၢ်. ဒီးဆၢကတီၢ်ခဲအံၤန့ၣ် ပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢပဖိမုၣ်နီၢ်စဲးစဲးဖိန့ၣ်လီၤ. ပကလုၢ်ထီၣ်က့ၤပတၢ်မၤဘူၣ် လၢပရီတၢ်အဲၣ်ပၢ်သးဘိစီဆှံယွၤကစၢ်ဧၢ, ပသးပှဲၤမးဒီးတၢ်စံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. လၢပတၢ်အိၣ်မူပတၢ်လဲၤခီဖျိအပူၤ ကစၢ်ယွၤဆိၣ်ဂ့ၤဆိၣ်ဝါပှၤ, တကးဒံးဘၣ်ကစၢ်ယွၤလုၢ်အီၣ်လုၢ်အီပှၤ, ဒီးကစၢ်ယွၤဟ့ၣ်ပှၤနီၢ်ခိတၢ်ဖံးအီၣ်မၤအီၣ်လၢပကဖံးအီၣ်မၤအီၣ်, ဒီးပကအိၣ်ပဆိး ပကကူးဘၣ်သိးဘၣ်န့ၣ်လီၤ. ဒီးပၢ်သးဘိယွၤဧၢ, ဆၢကတီၢ်နၣ်ရံၣ်ဖဲ 80 စးခီၣ်ထံးမဲာ်ညါ လၢပတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤကျါ ပဟဲစူၢ်က့ၤတၢ်မၤဘူၣ်ဖိသ့ၣ်တဖၣ်, ဒီးတၢ်မၤဘူၣ်ဖိသ့ၣ်တဖၣ်အံၤ ဟဲလၢဟီၣ်ခိၣ်အဃိသတးဒီး ကပှဲၤဒီးဟီၣ်ခိၣ်အဃံအမူး, ဒီးကဟဲစ့ၢ်ကီးလၢကျဲအါဘိအါတီၤလီၤ. ဘၣ်ဆၣ်သနာ်က့ဒီး ပၢ်သးဘိယွၤဧၢ, တုၤမ့ၢ်ပဟဲစူၢ် 80 စးခီၣ်ထံးမဲာ်ညါဒီး ပလုၢ်ထီၣ်ပာ်စီဆှံက့ၤအီၤ, ဒီးဝံသးစူၤကစၢ်ကသ့ဝါမၤကဆှီက့ၤအီၤ, ဒီးကစၢ်ကသူလၢ်ဘၣ်လၢယွၤဘီမုၢ်တၢ်ဒိၣ်ထီၣ်လဲၤထီၣ်ထီၣ်, ဒီးကစၢ်ကဆိၣ်ဂ့ၤဘၣ်က့ၤပှၤလၢသူတၢ်ကိးဒံနီၢ်ဂၤဒဲးစ့ၢ်ကီး, ကသူဒ်တၢ်ဘၣ်ကစၢ်ယွၤအသးအသိး, သန့ၤပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ပဆၢဆှၢဘၣ်က့ၤဒီပုၢ်ဒီဝဲၢ်လၢတအီၣ်ဘၣ်အီဘၣ်, ဒီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်တၢ်သးဝံၤလီၤဒိ, ဘၣ်ကွၢ်ဆၢၣ်မဲာ်တၢ်ဃံတၢ်စ့ၤသ့ၣ်တဖၣ်စ့ၢ်ကီး, ပဆၢဆှၢဘၣ်က့ၤအီၤ, မ်ယွၤအမဲာ်ကျဲၤတၢ်ဒီးအဝဲသ့ၣ်တဖၣ်, ဒီးကစၢ်ယွၤကလူလီၤဂာ်လီၤတၢ်ဆိၣ်ဂ့ၤ, ဒီးကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမုၢ်လၢ်တၢ်လၢယွၤ, သန့ၤသးလၢယွၤ, ဒီးပာ်ဒိၣ်ယွၤ, ဒီးကဒိးန့ၢ်ဘၣ်သးတၢ်ဂံၢ်တၢ်ဘါလၢဟဲခီဖျိသးလၢပၢ်သးဘိသၢန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဝဲဖိခွါယွၤပှၤကိးဒံနီၢ်ဂၤဒဲး, ပလုၢ်ထီၣ်ပာ်စီဆှံက့ၤပတၢ်မၤဘူၣ်, ဒီးပသုတမ့ၢ်ဖိသ့ၣ်တဖၣ်လၢသးမံထွဲထဲပတၢ်ဟ့ၣ်တဂ့ၤခါဆူညါ, ပကမ့ၢ်ဖိသ့ၣ်တဖၣ်လၢမူဒီးမၤလၤကပီၤကစၢ်ယွၤ, ဒ်ကစၢ်ယွၤဟ့ၣ်ပှၤတၢ်သ့တၢ်လၢ်ဖိသ့ၣ်တဖၣ်အသိးဒီး, ပကဟ့ၣ်ဆၢဘၣ်က့ၤကစၢ်ယွၤ ပနီၢ်ခိပနီၢ်သးတၢ်မ့ၢ်တၢ်တီ လၢလၢပှဲၤပှဲၤလၢကစၢ်ယွၤစုပူၤသ့ၣ်န့ၣ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, စံးဘျုးနၤ ဒီးပလုၢ်ထီၣ်ပာ်စီဆှံက့ၤပတၢ်မၤဘူၣ်ဆူနခီၣ်ထံးမဲာ်ညါန့ၣ်လီၤ. တၢ်အဲၣ်ပၢ်သးစီဆှံယွၤကစၢ်ဧၢ, အၤမ့ၣ်. ဒီးပစံးဘျုးဘၣ်က့ၤ ပဆိကမိၣ်ပဖိမုၣ်ဆဲးဆဲးဖိကသးဝံၣ်တၢ်, ဘၣ်ဆၣ်သနာ်က့ ခီဖျိလၢအဝဲ ကမ့ၢ်အမဲာ်ဆှးသနီၤ, ဆိဒီးဘၣ်ဆၣ်သနာ်က့ ပစံးဘျုးဘၣ်က့ၤ အမူမူဘၣ်မၤပှဲၤက့ၤန့ၢ်အလီၢ် အဃိသတးဒီးပစံးဘျုးဘၣ်က့ၤ ပသရၣ်မုၣ်လၢအဝဲသးဝံၣ် စံးထီၣ်ပတြၢၤတၢ်န့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပတၢ်ဘိးဘၣ်သ့ၣ်ညါ အိၣ်ဧါသ့ၣ်ညါ တၢ်ဘိးဘၣ်သ့ၣ်ညါလီၤလီၤဆီဆီဒု မ့ၢ်တအိၣ်န့ၣ် အဆိန့ၣ်ပစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မး ဒ်ပဃ့တ့ၢ်ကစၢ်အသိး ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတီၤညါအံၤ ပသ့ၣ်ညါလၢလဲၤသးဘၣ်ဘျီးဘၣ်ဒါ ဒီးဒ်န့ၣ်အသိးအဒိၣ်ကတၢၢ်ဒုန့ၣ် ပစံးဘျုးဘၣ်က့ၤပဝဲၢ်သရၣ်ဟ့ၣ်သါ ဒီးဟံၣ်ဖိဃီဖိဒူၣ်ဖိထၢဖိလၢမၤသကိးတၢ်ဒီးယၤ လၢဟါဒီကတီၢ်နၣ်ရံၣ်အံၤ ခီဖျိလၢတၢ်ဟ့ၣ်ဂံၢ်ဟ့ၣ်ဘါကစၢ်ယွၤကလုၢ်ကထါမ့ၢ်ဂ့ၤ ဒီးဒ်န့ၣ်အသိးလၢ ပသရၣ်မုၣ်နီၢ်ကစၢ်ဒၣ်ဝဲ ကကလၢကဃ့ဘါထုကဖၣ်န့ၢ်ပှၤတၢ်လၢလၢပှဲၤပှဲၤမ့ၢ်ဂ့ၤ ဒ်န့ၣ်အသိး ပပုၢ်ဒ့မုၣ်လၢဒ့န့ၢ်ပှၤတၢ်သ့ၣ်တဖၣ်မ့ၢ်ဂ့ၤ ဒီးပဒီပုၢ်ဝဲၢ်လၢကွၢ်ထွဲန့ၢ်ပှၤစဲးဖီကဟၣ် ဒီးဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ ပသးခုဒီးစံးဘျုးဘၣ်က့ၤ သုကိးဒံနီၢ်ဂၤဒဲး လၢသုမၤသကိးတၢ်ဒီးယၤ လၢလီၢ်ကျဲသနၢၣ်ဒၣ်ဝဲ အဃိသတးဒီး မ်ယွၤကဆိၣ်ဂ့ၤဘၣ်က့ၤသုကိးဂၤဒဲးန့ၣ်တက့ၢ်. ဒ်န့ၣ်အသိး ဒိၣ်ကတၢၢ်စံးဘျုးဘၣ်က့ၤ ယွၤပှၤဂီၢ်မုၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢသရိာ်စိမိၢ်ပူၤမ့ၢ်ဂ့ၤ ဒီးဒ်န့ၣ်အသိး မိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢဟံၣ်လၢဃီ လၢတၢ်လီၢ်အါဒံအါတီၢ်ပူၤမ့ၢ်ဂ့ၤ ပစံးဘျုးဘၣ်က့ၤ ပမိၢ်ပပၢ်ယွၤပှၤမုၣ်ကိးဒံနီၢ်ဂၤဒဲး ခီဖျိလၢသုမၤလၤကပီၤကစၢ်ယွၤ ဒီးသုလုၢ်ထီၣ်ပာ်စီဆှံသုနီၢ်ခိနီၢ်သးအသိးန့ၣ် ယဆၢဂ့ၤဆၢဝါလၢသုတၢ်မူခါဆူညါ မ်ယွၤအဘျုးအဖှိၣ်တၢ်ဆိၣ်ဂ့ၤအါကလီၤဘၣ်လၢသုလိၤထူးတီၤန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပခီဖျိလၢပတၢ်ရဲၣ်တၢ်ကျဲၤလီၤဆီဒၣ်လဲာ်အဃိဒီး ပကလဲၤဆူတၢ်ထုကဖၣ်အလၢအပှဲၤန့ၣ်လီၤ. ဒီးဖဲတၢ်ထုကဖၣ်အလၢအပှဲၤ တဘျီညါအံၤန့ၣ် ပှၤလၢကဆှၢပှၤန့ၣ်မ့ၢ်ဝဲဒၣ်ပသရၣ်မုၣ်မူၡါ, ဒီးတချုးလၢပလဲၤဒံးဆူတၢ်ထုကဖၣ်န့ၣ် ပကသးဝံၣ်တၢ်ထုကဖၣ် ဆၢကတီၢ်ထဲတဆၢမ့ၢ်ဝံၤဒီး ပကသရၣ်မုၣ်ကဘါထုကဖၣ် ဒီးပကဆီၣ်ထွဲက့ၤအီၤလၢဒိကနၣ်စါဧၢ, ဒီးလၢအလီၢ်ခံကတၢၢ်န့ၣ် ပစံးဘျုးဆိပာ်စၢၤလၢပသရၣ်ဒိၣ်နီၢ်ကစၢ်ဒၣ်ဝဲ ကဆိၣ်ဂ့ၤပျၢ်က့ၤန့ၢ်ပှၤတၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤပျၢ်ကယဲၢ် ဃ့ဘါထုကဖၣ်. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်ကစၢ်ယွၤလၢတၢ်ခဲလၢာ်အဖီခိၣ်, အဘူးကတၢၢ်တနံၤအံၤဒၣ်လဲာ်န့ၣ် ကစၢ်အိၣ်ဒီးပှၤ, ကစၢ်စိာ်ဆှၢပှၤ, ကစၢ်လဲၤတၢ်ဒီးပဝဲဒၣ်သ့ၣ်တဖၣ်ကိးဂၤဒဲးလၢပတၢ်လဲၤခီဖျိ လၢပတၢ်ဖံးအီၣ်မၤအီၣ် တၢ်အိၣ်တၢ်ဆိး တၢ်ဟးထီၣ်က့ၤလီၤ, ဒီးတၢ်ဖံးတၢ်မၤခဲလၢာ်ခဲဆ့စ့ၢ်ကီး ကစၢ်ယွၤပၢပှၤ, ကစၢ်ယွၤလဲၤဒီးပှၤ, ကစၢ်ဒုးပူၤဒုးဖျဲးပှၤဒီးတၢ်တြီမၤတံာ်တာ် ပှၤကညီအတၢ်သူၣ်က့ၣ်သးကါ တၢ်ထီဒုၣ်ထီဒါအကျဲခဲလၢာ်ခဲဆ့တကးဒံးဘၣ် လၢဟါဒီးဆၢကတီၢ်နၣ်ရံၣ်အံၤစ့ၢ်ကီး လၢပတၢ်ဟဲပာ်ဖှိၣ်ထီၣ်ပသး လၢပတၢ်ဟဲလၢကစၢ်ယွၤအဂီၤထံးစ့ၢ်ကီး ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်တၢ်သဘျ့လၢလၢပှဲၤပှဲၤ လၢပကဘူၣ်ထီၣ်ဘါထီၣ်ဘၣ်ကစၢ်အဃိဒီးပၢ်ဧၢ, ပစံးဘျုးဘၣ်နၤဒိၣ်မးန့ၣ်လီၤ. မ်ကစၢ်အမံၤကဘၣ်တၢ်မၤလၤကပီၤ ဒီးတၢ်စံးထီၣ်ပတြၢၤအီၤအစိၤစိၤဃၣ်န့ၣ်တက့ၢ်. အဒိၣ်အါန့ၣ်ပၢ်ဧၢ, တချုးလၢပကွၢ်တၢ်ဆူနအိၣ်, တချုးလၢပဃ့တၢ်ဆူနအိၣ်, ပအၢၣ်လီၤပတၢ်ဂံၢ်စၢ်ဘါစၢ် လၢပမၤကမၣ်ဘၣ်ကစၢ် လၢပတၢ်အိၣ်မူတနံၤဘၣ်တနံၤ, ဝံသးစူၤဒီးပျၢ်ပှၤတက့ၢ်. ဒီးတူၢ်လိာ်ဒိကနၣ်ပတၢ်ထုကဖၣ်, ဒီးသးကညီၤမၤစၢၤဆိၣ်ဂ့ၤက့ၤပှၤ ဒ်တၢ်ဘၣ်နသးအသိးစ့ၢ်ကီးန့ၣ်တက့ၢ်. ဆၢကတီၢ်ခဲအံၤဒ်ဒီး ဒ်ပထံၣ်လၢတၢ်လၢအလိၣ်ဒီးပှၤ, ဒ်ထံၣ်လၢတၢ်လၢအလိၣ်ဒီးပထံပကီၢ်ပတၢ်အိၣ်ဖှိၣ်, ဒီးပှၤဘၣ်ကီဘၣ်ခဲ ပှၤဘၣ်ဆူးဘၣ်ဆါ ပှၤတဂၤဘၣ်တဂၤအဂီၢ်ဒုဒီး ပကဃ့ထီၣ်တၢ်ဆူကစၢ်ယွၤအအိၣ်လီၤ. ဒီးကစၢ်စ့ၢ်ကီး သးလီဘၣ်လၢပဝဲဖိသ့ၣ်တဖၣ် ထီဘိန့ၣ် ပကဃ့တၢ်လၢပၢ်အအိၣ်လၢတၢ်နာ်စ့ၢ်ကီးန့ၣ်လီၤ. အဃိဒီးပၢ်ဧၢ, လၢကတီၢ်ဒီးနၣ်ရံၣ်အံၤ လၢတချုးလၢပဃ့ထီၣ်တၢ်ဒံးဒၣ်က့ၤန့ၣ် ပသ့ၣ်ညါလၢ ကစၢ်မ့ၢ်ကစၢ်လၢအဲၣ်ပှၤ နၢ်ပၢၢ်ပှၤ, ဒီးသးကညီၤပှၤထီဘိ, ဒီးသူၣ်အိၣ်သးအိၣ်ပှၤထီဘိ, ပမ့ၢ်တလၢတပှဲၤ ပမ့ၢ်မ့ၢ်ဖိဂံၢ်စၢ်ဘါစၢ်ဘၣ်ဆၣ်သနာ်က့န့ၣ်ဒီး ခီဖျိလၢကစၢ်ယွၤအတၢ်အဲၣ်ပှၤတခီတၢၤအဃိန့ၣ်ဒီး ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်န့ၣ် ပဒိးန့ၢ်ဘၣ်က့ၤတၢ်ခွဲးတၢ်ယာ် လၢပကထူၣ်ဖျဲးကွံာ်က့ၤလၢပတၢ်ဒဲးဘးလီၤထူလီၤယိာ်အပူၤ, ဒီးပကန့ၢ်က့ၤတၢ်မူလီၤထူလီၤယိာ်အဃိဒီး ပစံးဘျုးဘၣ်ကစၢ်ယွၤအတၢ်အဲၣ်, ဒီးကစၢ်ယွၤအတၢ်သးအိၣ်ပှၤ, ဒီးပဝဲသ့ၣ်တဖၣ်စ့ၢ်ကီး ပကမ့ၢ်က့ၤဖိသ့ၣ်တဖၣ်လၢ နၢ်ပၢၢ်ယွၤအတၢ်အဲၣ် ယွၤအတၢ်သးအိၣ်ပှၤ, ဒီးထီဘိန့ၣ် ပကသုးဘူးပသးလၢကစၢ်ယွၤအဂီၤထံး, ပကဃ့တၢ်လၢကစၢ်ယွၤအအိၣ်, ပကဒိကနၣ်ကစၢ်ယွၤအကလုၢ်, ပကမူထွဲမၤထွဲ တၢ်တသ့တဘၣ်ဒီး ပဝဲဒၣ်ပှၤကညီသ့ၣ်တဖၣ်အိၣ်အါမးဘၣ်ဆၣ် တၢ်တသ့တဘၣ်ဒီးကစၢ်ယွၤန့ၣ် တအိၣ်နီတမံၤဘၣ်. အဃိဒီးပၢ်ဧၢ, ကတီၢ်ဒီးနၣ်ရံၣ်အံၤ လီၤဆီဒၣ်တၢ်ပထံပကီၢ်လီၤ. တၢ်တဘၣ်လီၢ်ဘၣ်စးန့ၣ်ယံာ်တ့ၢ်လံ, ဒီးပလဲၤခီဖျိဘၣ်စ့ၢ်ကီးတၢ်အကလုာ်ကလုာ်အမျိုးမျိုးစ့ၢ်ကီးန့ၣ်လီၤ. ဘၣ်ဆၣ်ပဝဲလၢပအိၣ်ပဆိးလၢတၢ်လီၢ်ဖဲအံၤသ့ၣ်တဖၣ်ဒုဒီး အိၣ်ဒၣ်တုၤအပတီၢ်လၢပဘၣ်လဲၤခီဖျိအီၤလၢတၢ်နၢ်ဟူ ဒီးတၢ်ကစီၣ်သ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. လၢမဲာ်သကိးမဲာ်ဒုဒီး ပတသုးလီၢ်သုးကျဲ ဒီးပတဃ့ၢ်မှံဟးဖျိးဘၣ်လၢတၢ်ဒုးတၢ်ယၤအပျီဘၣ်. ဘၣ်ဆၣ်ပဒိသူၣ်ဒိသး လၢပဒီပုၢ်ဒီဝဲၢ်တဂၤဘၣ်တဂၤလၢဘၣ်လဲၤခီဖျိ တၢ်ဒုးတၢ်ယၤ ဒီးဘၣ်သုးလီၢ်သုးကျဲ ဘၣ်ပာ်တ့ၢ်ဟံၣ်ဃီဒူသဝီတၢ်အိၣ်ဖှိၣ်, ဒီးဟံၣ်ဖိဃီဖိတနီၤဒၣ်လဲာ်န့ၣ် အဝဲသ့ၣ်ဘၣ်အိၣ်ယံၤလိာ်အသး, မိၢ်အိၣ်တကျိၤပၢ်အိၣ်တကျိၤ, ပုၢ်သ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ် အိၣ်ဝဲဒၣ်ဂၤပူၤဂၤတီၤ. အဃိန့ၣ်ဒီးပၢ်ဧၢ, ထဲလၢပထံၣ်တၢ်အံၤဒၣ်လဲာ်န့ၣ် တၢ်ဘၣ်ပှၤတမုာ်ဘၣ်. ဘၣ်ဆၣ်သနာ်က့န့ၣ်ဒီး ပမၤစၢၤလိာ်ပသးစ့ၢ်ကီး တမ့ၢ်တၢ်လၢအတုၤထီၣ်ထီၣ်ဘးဘၣ်. ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးသ့ၣ်တဖၣ်စ့ၢ်ကီး တမ့ၢ်တၢ်လၢအမၤမုာ်ပှၤထီဘိစ့ၢ်ကီးဘၣ်. ထဲတမံၤလၢတၢ်အဒိၣ်ကတၢၢ်ဒုဒီး မ့ၢ်ဒၣ်တၢ်ထုကဖၣ် ဒီးတၢ်ဆၢဂ့ၤဆၢဝါဘၣ် ပဒီပုၢ်ဒီဝဲၢ်ကိးဂၤဒဲး လၢဘၣ်လဲၤခီဖျိတၢ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်အံၤ, အဝဲသ့ၣ်အသးအတၢ်တူၢ်ဘၣ် ဒီးအတၢ်လဲၤခီဖျိအံၤန့ၣ် ကသးပ့ၤနီၣ်ဝဲအဂီၢ်န့ၣ် ကမ့ၢ်တၢ်လၢအကီလီၤ. ဘၣ်ဆၣ်ကစၢ်ဧၢ, ပနာ်လၢကစၢ်ယွၤအတၢ်အဲၣ်အတၢ်ကဟုကယာ်သ့ၣ်တဖၣ်အံၤန့ၣ် ကဒိးဘၢလၢပဒီပုၢ်ဒီဝဲၢ်သ့ၣ်တဖၣ်အတၢ်အိၣ်မူတၢ်လဲၤခီဖျိ ဖဲအဝဲသ့ၣ်အိၣ်ဆိးလဲၤက့ၤဖံးမၤအီၣ်အီၤ, မ့ၢ်အိၣ်ယံၤဒီးဒူသဝီတၢ်အိၣ်ဖှိၣ်, မ့ၢ်အိၣ်ယံၤဒီးဟံၣ်ဃီ, မ့ၢ်အိၣ်ယံၤဒီးဟံၣ်ဖိဃီဖိဒူၣ်ဖိထၢဖိဘၣ်ဆၣ် လၢတၢ်အိၣ်မူတၢ်လဲၤခီဖျိကဘၣ်ဘျုးလၢကစၢ်ယွၤ, ကသူၣ်မံသးမုာ်သူၣ်ခုသးခု ဖဲလၢအိၣ်တၢ်လီၢ်တပူၤလၢ်လၢ်, ကဒိးန့ၢ်ဘၣ်ယွၤအတၢ်အဲၣ် ယွၤအတၢ်ကဟုကယာ်, ကဒိးန့ၢ်ဘၣ်စ့ၢ်ကီးပှၤလၢအခိၣ်အဃၢၤ လၢကဟုကယာ်အီၤ ဟ့ၣ်အီၤသးအတၢ်သူၣ်မံသးမံ ကသ့ကန့ၢ်အဂီၢ်စ့ၢ်ကီးန့ၣ် ပၢ်ဧၢ, ဝံသးစူၤဒီးသးကညီၤမၤစၢၤန့ၣ်တက့ၢ်. ပထံပကီၢ်ဒုဒီးတၢ်ဘၣ်လီၢ်ဘၣ်စးတအိၣ်အံၤအဖီခိၣ်ဒီးတၢ်လီၤရၢၢ်လီၤစၢၤဒုအိၣ်ဝဲဒၣ်အါမးန့ၣ်လီၤ. ပှၤကညီအတၢ်ပာ်သူၣ်ပာ်သးအပတီၢ်သ့ၣ်တဖၣ် လီၤရၢၢ်ဝဲဒၣ် တၢ်အိၣ်တၢ်ဆိး တၢ်ဖံးအီၣ်မၤအီၣ် ဖိဆံးသ့ၣ်တဖၣ်လၢတၢ်မၤလိမၤဒိးအပတီၢ်သ့ၣ်တဖၣ်စ့ၢ်ကီး တၢ်မၤလိမၤဒိးအကျိၤအကွာ်သ့ၣ်တဖၣ် လီၤရၢၢ်ဝဲဒၣ်အါမး ဒီးလၢတၢ်အံၤအဖီခိၣ်န့ၣ် ပထံၣ်ဘၣ်ဝဲဒၣ် လၢတၢ်အၢတၢ်သီသ့ၣ်တဖၣ်အိၣ်ထီၣ်ဝဲဒၣ်အါမး, တၢ်တနၢ်ပၢၢ်သ့ၣ်တဖၣ်အိၣ်ထီၣ်ဝဲဒၣ်အါမး, လၢတၢ်အံၤအဖီခိၣ်န့ၣ်ဒီး ပထံၣ်ဘၣ်လၢ တနံၤဘၣ်တနံၤတၢ်အိၣ်သးသ့ၣ်တဖၣ်အိၣ်ပှဲၤထဲတၢ်သဘံၣ်သဘုၣ် အိၣ်ပှဲၤထဲတၢ်တတီတလိၤ အိၣ်ပှဲၤထဲတၢ်မဲာ်ထံမဲာ်နိသ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီး တၢ်လဲၤခီဖျိအံၤဒ်ဒီး ပကဘၣ်လဲၤခီဖျိလီၤ. ပကဘၣ်ကွၢ်ဆၢၣ်မဲာ်လီၤ. ဒ်ကစၢ်ယွၤဟ့ၣ်ပလီၢ်ပှၤ လၢပကမ့ၢ်ဖိသ့ၣ်တဖၣ်လၢပလီၢ်ပသး လၢပှၤသုတလီန့ၢ်ပှၤတဂ့ၤ, ပကလီၢ်ပသးလၢမုၣ်ကီၤလံၢ်အတၢ်နဲၣ်ပှၤကျဲ အတၢ်သိၣ်လိပှၤကျဲသ့ၣ်တဖၣ် ပသုတပိာ်ထွဲမၤထွဲတဂ့ၤ. အဃိဒီးတၢ်သ့ၣ်တဖၣ်အံၤဒုဒီးမၤအသးလံ. ဘၣ်ဆၣ်ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ပကမ့ၢ်ဖိသ့ၣ်တဖၣ်လၢသူၣ်လီၤပသးလၢကစၢ်ယွၤအပူၤ, ဒီးလဲၤတၢ်လၢကစၢ်ယွၤအဂံၢ်အဘါ, လၢတၢ်နာ်, လၢတၢ်သူၣ်လီၤပသးလၢကစၢ်ယွၤအတၢ်အဲၣ်ဂၢၢ်ဂၢၢ်ကျၢၤကျၢၤတုၤလၢတၢ်လၢတၢ်ပှဲၤကသ့အဂီၢ်စ့ၢ်ကီးန့ၣ် ဝံသးစူၤအိၣ်ဒီးပှၤဆိၣ်ဂ့ၤပှၤ, ပဝဲစ့ၢ်ကီး ပကမ့ၢ်ဖိလၢအိၣ်ဘူးဒီးကစၢ်ယွၤထီဘိ လၢပတၢ်အိၣ်မူတၢ်လဲၤခီဖျိအပူၤအီၤ သိၣ်လိဘၣ်ပှၤစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ်လၢဟါဒီးဆၢကတီၢ်နၣ်ရံၣ်အံၤစ့ၢ်ကီး ယွၤအကလုၢ်ကထါတၢ်မ့ၢ်တၢ်တီလၢပနၢ်ဟူအီၤ လၢဟ့ၣ်ဂံၢ်ဟ့ၣ်ဘါပှၤ တၢ်ဟ့ၣ်ဂံၢ်ဘါခဲလၢာ်ခဲဆ့ဒုဒီး ပမ့ၢ်တတိၢ်န့ၢ်ဖံးဃာ်အီၤလီၤတံၢ်လီၤဆဲးကိးထံၣ်ကိးဘီဒံးဘၣ်ဆၣ် ထဲတဘီဂ့ၤခံဘီဂ့ၤန့ၣ် ကမ့ၢ်တၢ်လၢအသိၣ်လိက့ၤပှၤ ဟ့ၣ်ဂံၢ်ဟ့ၣ်ဘါက့ၤပှၤလၢခါဆူမဲာ်ညါပတၢ်အိၣ်မူ ပကမ့ၢ်ခရံာ်ဖိတံၢ်နီၢ်သ့ၣ်တဖၣ်လၢလီၣ်ဖျါထီၣ်ဘၣ်က့ၤကစၢ်ယွၤအလၤကပီၤ လၢပတၢ်အိၣ်မူသကဲးပဝးအဂီၢ် ဆိၣ်ဂ့ၤဘၣ်ပှၤစ့ၢ်ကီးန့ၣ်တက့ၢ်. ဒုးမူထီၣ်ဝဲဒၣ်နကလုၢ်ကထါတၢ်မ့ၢ်တၢ်တီ ဒီးအဒိၣ်ကတၢၢ် ပျဲနသးမုၢ်စီဆှံပၢတၢ်ဒီးမၤတၢ်လၢပတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. ပလိၣ်ဘၣ်နတၢ်မၤစၢၤပှၤ လၢပတၢ်လဲၤခီဖျိခါဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်ပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လၢဟါဒီးဆၢကတီၢ်နၣ်ရံၣ်အံၤ ပဝဲမိၢ်ပၢ်ဒီပုၢ်ဒီဝဲၢ် ပခိၣ်ပနၢ်ပသရၣ်သမါ လၢဘူၣ်သကိးဘါသကိးတၢ်ကိးဂၤဒဲး လၢတၢ်လုၢ်ဟံၣ်အပူၤမ့ၢ်ဂ့ၤ, တနီၤန့ၣ်လၢ Zoom အပူၤမ့ၢ်ဂ့ၤ, တနီၤန့ၣ် Facebook live stream အပူၤမ့ၢ်ဂ့ၤ, ဆိၣ်ဂ့ၤဘၣ်ပဝဲဒၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပမ့ၢ်ဒၣ်ဖိလၢဂံၢ်စၢ်ဘါစၢ်အဃိဒီး ပဘၣ်ပာ်ဆူၣ်ပသး ဒီးပဘၣ်ဟံးန့ၢ်တၢ်ဂံၢ်တၢ်ဘါဒၣ်လၢကစၢ်ယွၤအတၢ်ဟ့ၣ်ပှၤ ကလုၢ်ကထါတၢ်မ့ၢ်တၢ်တီ, ဒီးတၢ်သိၣ်လိနဲၣ်လိပှၤ, ဒီးအဒိၣ်ကတၢၢ်လၢတၢ်ထုကဖၣ်တၢ်ဆၢဂ့ၤဆၢဝါ လိာ်သကိးပသးလၢကတီၢ်ဒီးနၣ်ရံၣ်အံၤအဃိန့ၣ်ဒီး ပဝဲကိးဒံနီၢ်ဂၤဒဲးလၢဆူၣ်လီၤပခိၣ်လၢကတီၢ်ဒီးနၣ်ရံၣ်အံၤ ပတၢ်လိၣ်ပတၢ်မုၢ်လၢ်သးလီလၢနီၢ်ခိလၢသူၣ်လၢသး လၢပတထံၣ်ပတသ့ၣ်ညါဒုဒီးကအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဘၣ်ဆၣ်ပသ့ၣ်ညါပဝဲကိးဂၤဒဲး ပကစၢ်လၢပဘါအီၤန့ၣ် မ့ၢ်ကစၢ်လၢအသ့ၣ်ညါပှၤဒိၣ်န့ၢ်ပသ့ၣ်ညါလီၤပသးအဃိဒီး ပတၢ်ထုကဖၣ်လၢပဝဲကိးဂၤဒဲးအဂီၢ် ပတၢ်ဆၢဂ့ၤဆၢဝါလိာ်သကိးပသးအံၤန့ၣ် ကမ့ၢ်တၢ်လၢအတုၤထီၣ်ဘးလၢကစၢ်ယွၤအအိၣ် ခီဖျိတၢ်ဆိၣ်ဂ့ၤလၢအမ့ၢ် တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါအံၤန့ၣ် ကလီၤဘၣ်လၢပဝဲကိးဂၤဒဲးအပူၤ, ကလီၤဘၣ်လၢကိးဂၤဒဲးပတၢ်အိၣ်မူအတၢ်လဲၤခီဖျိအပူၤ, ဒီးအဒိၣ်ကတၢၢ်ဖဲပအိၣ်မူသးဝးဘၣ်အဆၢကတီၢ် ဖဲလၢကစၢ်ပာ်မူဒံးပှၤအဆၢကတီၢ်န့ၣ်ဒီး ပကမူမၤသကိးအဂ့ၤကတၢၢ်အဂီၢ် ဆိၣ်ဂ့ၤဘၣ်ပဝဲဒၣ်ကိးဂၤဒဲး လၢပတၢ်လဲၤခီဖျိ လူလီၤဂာ်လီၤန့ၢ်ပှၤတၢ်သ့ၣ်ညါတၢ်ကူၣ်သ့တၢ်သူၣ်ဖးသးဖးတၢ်သူၣ်ဆးသးဆး ဒီးတၢ်အိၣ်မူလၢသ့သ့ၣ်ညါစံးဘျုးက့ၤကစၢ်ယွၤလၢပတၢ်အိၣ်မူထီဘိ, ဒီးပတၢ်အိၣ်မူလၢ ပကအဲၣ်ကစၢ်ယွၤလၢာ်သူၣ်လၢာ်သး လၢတၢ်ဆၢကတီၢ်ကိးမံၤဒဲးအဖီခိၣ် ပကမ့ၢ်ဖိသ့ၣ်တဖၣ်လၢဂာ်လီၤပသးလၢယွၤအဂီၢ်ထံအဂီၢ် ဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. သးကညီၤပှၤဒီးဆိၣ်ဂ့ၤပှၤစ့ၢ်ကီးန့ၣ်တက့ၢ်. ဒိၣ်န့ၢ်အါန့ၢ်အလီၢ်န့ၢ်ပၢ်သးဘိယွၤဧၢ, မၤစၢၤဒီးဆိၣ်ဂ့ၤဘၣ်စ့ၢ်ကီးဒံး ကယဲၢ်မ့ၢ်ပှၤတဂၤဘၣ်တဂၤလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် လၢတၢ်ဆူးတၢ်ဆါလီၢ်မံခိၣ် လီၤဆီဒၣ်တၢ်ပမါမံၤ ဒီးပညါသ့ၣ်တဖၣ် လၢအတၢ်လဲၤလၢဝ့ၢ်တကူၣ် ဒီးပနာ်လၢတနံၤအံၤဒုဒီးဟဲက့ၤဝဲဒၣ်ကတုၤဝဲဒၣ်ဂ့ၤဂ့ၤဘၣ်ဘၣ်, ဒီးနီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါလၢမၤတံာ်တာ်အီၤ မ့ၢ်အိၣ်ဝဲဒၣ်က့ၤန့ၣ် လၢကစၢ်ခရံာ်အမံၤအဃိန့ၣ်ဒီး ကဘူၣ်က့ၤဘျါက့ၤ ကန့ၢ်က့ၤသးတၢ်ဂံၢ်တၢ်ဘါ ကန့ၢ်က့ၤနီၢ်ခိတၢ်ဂံၢ်တၢ်ဘါအဂီၢ် ဝံသးစူၤဒီးသးကညီၤမၤစၢၤန့ၣ်တက့ၢ်. ပစံးဘျုးကစၢ်ယွၤလၢလီၤဆီဒၣ်တၢ် ပပုၢ်ဒ့မုၣ်ခုၣ်ခုၣ်ထူနီၢ်ကစၢ်ဒၣ်ဝဲစ့ၢ်ကီး ဆံးစၢ်ထီၣ်ဘၣ်ဖိမုၣ်ဖိဂ့ၤဂ့ၤဘၣ်ဘၣ်, ဒီးမိၢ်ဒီးဖိခံဂၤလၢာ်အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့အဃိဒီး ပစံးဘျုးကစၢ်ယွၤလီၤ. ခါဆူမဲာ်ညါစ့ၢ်ကီး ပဆၢဂ့ၤဆၢဝါထုကဖၣ်ဘၣ်ဒံး ပမိၢ်ပပုၢ်ကိးဂၤဒဲး ပဒီပုၢ်ဒီဝဲၢ်ကိးဂၤဒဲးလၢအိၣ်လၢ နီၢ်ခိ လီၤဆီဒၣ်တၢ်ဒ်အမ့ၢ်အိၣ်ဒီးယီၢ်ဒ့ချံသးသ့ၣ်တဖၣ် တုၤမ့ၢ်အမုၢ်အလါဘၣ်ဒီး ကဆံးစၢ်ထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် မိၢ်ဒီးဖိ, ဒီးဟံၣ်ဖိဃီဖိ ဒူၣ်ဖိထၢဖိကိးဂၤဒဲးကသးခုဘၣ် လၢယွၤအတၢ်ဟ့ၣ်န့ၢ်သါပဝဲဖိမုၣ်ဖိခွါသ့ၣ်တဖၣ်အပူၤအဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢမိၢ်လၢအိၣ်ဒီးဟုးသးကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤလၢကစၢ်ယွၤဆှၢတ့ၢ်လံပမိၢ်သ့ၣ်တဖၣ်ကိးဂၤဒဲး လၢတၢ်လဲၤခီဖျိတပတီၢ်ဘၣ်တပတီၢ် တၢ်ကီတၢ်ခဲသ့ၣ်တဖၣ်မ့ၢ်အိၣ်ထဲလဲၣ်ထဲလဲၣ်နာ်သက့န့ၣ်ဒီး တုၤမ့ၢ်တၢ်ဆၢကတီၢ်ဘၣ်န့ၣ်ဒီး မိၢ်ဒီးဖိသ့ၣ်တဖၣ်ဆံးစၢ်ထီၣ်ဘၣ် အိၣ်ဖျဲၣ်ထီၣ်ဘၣ်ဂ့ၤဂ့ၤဘၣ်ဘၣ် အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဒီးပဆၢဂ့ၤဆၢဝါဘၣ်ဒ်မိၢ်လၢကဆံးစၢ်ထီၣ်သ့ၣ်တဖၣ်ကိးဂၤဒဲးစ့ၢ်ကီး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢတၢ်ဟးထီၣ်က့ၤလီၤတၢ်အိၣ်တၢ်ဆိး ကပူၤဖျဲးဒီးတၢ်ဘၣ်ဒိဘၣ်ထံးအကလုာ်ကလုာ်ကသ့ကန့ၢ်အဂီၢ်စ့ၢ်ကီးန့ၣ် ဝံသးစူၤဒီးသးကညီၤမၤစၢၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. အဒိၣ်အါပၢ်သးဘိယွၤဧၢ, ပဆှၢထီၣ်ပတၢ်ကီတၢ်ခဲသ့ၣ်တဖၣ်ဒီးပသ့ၣ်နီၣ်ဘၣ်စ့ၢ်ကီးဒ်ပဒီပုၢ်ဒီဝဲၢ်လၢ ဘၣ်လဲၤခီဖျိ ကလံၤမုၢ်အတၢ်မၤတံာ်တာ် န့ဆၢၣ်တၢ်ကွၢ်ဆၢၣ်မဲာ် ဒီးပှၤဘၣ်ကီဘၣ်ခဲသ့ၣ်တဖၣ်အိၣ်ဝဲဒၣ်အါမး, ဒီးလၢတၢ်အံၤအဖီခိၣ်စ့ၢ်ကီး တၢ်သံတၢ်ပှၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ဟံၣ်ဖိဃီဖိတနီၤအိၣ်တ့ၢ်ဒၣ်ထဲတဂၤလီၤ. ပှၤအါဂၤဖိမါသ့ၣ်တဖၣ်ဒၣ်လဲာ်သံကွံာ်ဝဲဒၣ်ခဲလၢာ်ခဲဆ့သ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. အဃိဒီးပၢ်ဧၢ, မၤစၢၤဘၣ်က့ၤ ပဒီပုၢ်ဒီဝဲၢ် ပှၤဘၣ်ကီဘၣ်ခဲတဂၤဘၣ်တဂၤလၢဘၣ်ကွၢ်ဆၢၣ်မဲာ်စ့ၢ်ကီး န့ဆၢၣ်တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်ဒ်သိးအံၤ အဝဲသ့ၣ်ကဂဲၤဆၢထၢၣ်က့ၤ ဒီးကသူၣ်ထီၣ်ဘှီထီၣ်က့ၤဟံၣ်ဃီ ဒီးတၢ်ဖံးအီၣ်မၤအီၣ်ဒုဒီး မ့မ့ၢ်လၢအဝဲသ့ၣ်အဂံၢ်အဘါဒုဒီး ကမ့ၢ်တၢ်လၢအကီအခဲစ့ၢ်ကီးန့ၣ်လီၤ. အဃိန့ၣ်ဒီး ပှၤလၢအမၤစၢၤပှၤသ့ဒီးမ့ၢ်ဒၣ်ကစၢ်ယွၤလီၤ. ပထံပကီၢ်ပခိၣ်ပနၢ်သ့ၣ်တဖၣ်ကကျဲၤတၢ်ဒ်လဲၣ်ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့န့ၣ်ဒီး လၢတၢ်သးတဖျၢၣ်ဃီ ပကွၢ်တၢ်ဆူကစၢ်ယွၤအိၣ်ဒီး ပဃ့ကညးကစၢ်ယွၤလၢပသးဒီဖျၢၣ် ကျဲလၢပတနၢ်ပၢၢ်အပူၤ ဝံသးစူၤပၢ်ဧၢ, အိးထီၣ်န့ၢ်တၢ်ဆိၣ်ဂ့ၤဆိၣ်ဝါအကျဲ လၢပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီး န့ဆၢၣ်တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ် ကသူၣ်လီၤဘၣ်က့ၤအသးဂ့ၤဂ့ၤဘၣ်ဘၣ် တၢ်ကီတၢ်ခဲတၢ်တံာ်တာ်အသုတအိၣ်တဂ့ၤအဂီၢ်န့ၣ် ဝံသးစူၤဒီးမၤစၢၤပှၤန့ၣ်တက့ၢ်. ပဃ့ထီၣ်တၢ်ဒ်သိးအံၤဒီး ပဝဲစ့ၢ်ကီးပတမ့ၢ်ပှၤလၢပှၤပှဲၤဘၣ်. အဃိဒီးပကွၢ်တၢ်ဆူကစၢ်ယွၤအိၣ်ဒီးထီဘိန့ၣ် ပယီၢ်ဘၣ်ကစၢ်ယွၤဒိၣ်မးန့ၣ်လီၤ. ပတၢ်အိၣ်မူသကဲးပဝးလၢ ပကဘၣ်ဆိၣ်ဂ့ၤဆိၣ်ဝါအကျဲ, ပတၢ်အိၣ်မူလၢတၢ်ဒိကနၣ်တၢ်လူၤပိာ်ထွဲမၤပိာ်ထွဲကစၢ်ယွၤ အတၢ်ဘၣ်သူၣ်ဘၣ်သးသ့ၣ်တဖၣ်မ့ၢ်တၢ်လၢအစှၤလီၤ. ဘၣ်ဆၣ်တၢ်ဆိၣ်ဂ့ၤဒုဒီးပလိၣ်ဘၣ်အါယၤပါယၤလၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိဒီးပၢ်ဧၢ, ဝံသးစူၤပျၢ်ပှၤတက့ၢ်. ခါဆူမဲာ်ညါစ့ၢ်ကီး ပကမ့ၢ်က့ၤဖိသ့ၣ်တဖၣ်လၢနၢ်ပၢၢ်ယွၤအတၢ်အဲၣ် ယွၤအတၢ်ဆိၣ်ဂ့ၤပှၤ, ဒီးပကမ့ၢ်က့ၤဖိသ့ၣ်တဖၣ်လၢအိၣ်မူမၤအဂ့ၤကတၢၢ် ဒီးပကကဲထီၣ်က့ၤ တၢ်မၤစၢၤလၢပှၤကိးဂၤဒဲးအဂီၢ် ဖဲလၢပမၤသ့ပမၤန့ၢ် လၢတၢ်ဟ့ၣ်မၤဂ့ၤမၤစၢၤမ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤ, လၢတၢ်ဂၢ်လီၤပသးလၢအဝဲသ့ၣ်အဂီၢ်မ့ၢ်ဂ့ၤ, ကန့ၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်ပဝဲဒၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. လၢဟါဒီးဆၢကတီၢ်နၣ်ရံၣ်အံၤ ပဝဲလၢပဟဲဒီးဘူၣ်သကိးဘါသကိးတၢ်ကိးဂၤဒဲးအဂီၢ်, ဒီးပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲ လီၤဆီဒၣ်တၢ်လၢပထံပကီၢ် လၢတၢ်ကွၢ်ဆၢၣ်မဲာ်အါမံၤအါမံၤအဖီခိၣ် ပှၤအါဂၤန့ၣ် အတၢ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်အါမးလီၤ. ဘၣ်ဆၣ်ထီဘိန့ၣ် ပသန့ၤပသးလၢကစၢ်ယွၤအဃိဒီးပဂဲၤဆၢထၢၣ်သ့လီၤ. ထီဘိန့ၣ် ပပာ်ဂံၢ်ပာ်ဘါလၢကစၢ်ယွၤအအိၣ်အဃိဒီးပဂံၢ်ပဘါအိၣ်ဝဲလီၤ. အဃိဒီးကတီၢ်ဒီးနၣ်ရံၣ်အံၤ ပမ့ၢ်ဟဲလၢ တၢ်ဂံၢ်စၢ်ဘါစၢ်လၢတၢ်ကွၢ်ဆၢၣ်မဲာ်အါမံၤအါမံၤ လၢပဝဲတနီၤလၢနီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါ, ပဝဲတနီၤလၢဟံၣ်ဖိဃီဖိတၢ်ကွၢ်ဆၢၣ်မဲာ်, ပဝဲတနီၤစ့ၢ်ကီးလၢထံကီၢ်အတၢ်အိၣ်သးတၢ်တဘၣ်လိာ်ဘၣ်စး, ပဝဲတနီၤလၢဟံၣ်ဖိဃီဖိတၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဘၣ်ဆၣ်, ကယဲၢ်မ့ၢ်ပတၢ်ဝံတၢ်ယိး လၢပဝဲနီၢ်တဂၤဘၣ်တဂၤမ့ၢ်ဂ့ၤ, ပတၢ်အိၣ်ဖှိၣ်အတၢ်ကွၢ်ဆၢၣ်မဲာ် လၢခါဆူမဲာ်ညါပတထံၣ်ပတသ့ၣ်ညါ လၢကဟဲဘၣ်ပှၤမ့ၢ်ဂ့ၤ, ဒီးပထံပကီၢ်အတၢ်လဲၤခီဖျိခါဆူမဲာ်ညါ လၢတၢ်ကမၤဒ်အသးသ့ၣ်တဖၣ် ပတထံၣ်ပတသ့ၣ်ညါဘၣ်ဆၣ်, ပတၢ်ကီတၢ်ခဲပတၢ်ဝံတၢ်ယိးခဲလၢာ်အံၤန့ၣ် ပဒိးအးလီၤလၢနစုပူၤလီၤ. ဝံသးစူၤတူၢ်လိာ်ပှၤတက့ၢ်. ဖဲလၢပဘါတၢ်လၢကစၢ်ယွၤအတၢ်လုၢ်ဟံၣ်ဝံၤဒီး ဖဲလၢပက့ၤလီၤအဆၢကတီၢ်န့ၣ်ဒီး ပကဒိးန့ၢ်ဘၣ်က့ၤ သးအတၢ်သူၣ်မုာ်သးမုာ် သးအတၢ်သူၣ်မံသးမံ လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအပူၤကိးဂၤဒဲးအဂီၢ်န့ၣ် ပလိၣ်ဘၣ်ယွၤအတၢ်မၤစၢၤပှၤ, ဒီးပလိၣ်ဘၣ်စ့ၢ်ကီးလၢကစၢ်ကလဲၤတၢ်ဒီးပှၤ, ဒီးပဝဲစ့ၢ်ကီးထီဘိပကလဲၤတၢ်ဒီးကစၢ်ယွၤစ့ၢ်ကီးန့ၣ်လီၤ. ဝံသးစူၤဒိကနၣ်ပတၢ်ထုကဖၣ်, ဒီးသးကညီၤမၤလၢမၤပှဲၤ, ဒီးဆိၣ်ဂ့ၤက့ၤပှၤဒ်တၢ်ဘၣ်နသးအသိး, ပဃ့သကွံာ်ကညးထီၣ်တၢ်လၢကတီၢ်ဒီးနၣ်ရံၣ်အံၤစ့ၢ်ကီး, ပတၢ်ဂ့ၤတၢ်ဝါလၢပကဆီတလဲဒီးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် တအိၣ်နီတမံၤဘၣ်. မ့မ့ၢ်တခီန့ၣ် ပဒိးသန့ၤပသးဒၣ်ထဲလၢနဖိခွါယ့ၣ်ၡူးခရံာ်အမံၤ, ပဃ့ကညးနၤ, ဒီးပစံးဘျုးက့ၤနၤလၢပသးဒီဖျၢၣ်န့ၣ်လီၤ. တၢ်အဲၣ်ပၢ်ယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤအဒိၣ်ကတၢၢ်, တၢ်အံးထွဲကွၢ်ထွဲ, ဒ်စီၤဒၤဝံးပာ်ဖျါဝဲဒၣ်အသိး ကစၢ်ယွၤတဟ့ၣ်လီၤလၢဒုၣ်ဒါ လၢဃုအီၣ်ကိးမုၢ်နံၤမုၢ်နၤဒဲးအစုလိၤ ကစၢ်ယွၤတဟ့ၣ်အီၤဘၣ်အသိးန့ၣ်, ပဝဲလၢမ့ၢ်ကစၢ်ဖိမုၣ်ဖိခွါ ပအိၣ်လၢကစၢ်ခီၣ်ထံးမဲာ်ညါ, ဟးဒီးဆၢကတီၢ်နၣ်ရံၣ်အံၤ, အိၣ်ဒီးကစၢ်ဖိမုၣ်ဖိခွါလၢသရိာ်စိမိၤပူၤ, လၢ Zoom meeting လၢ Facebook Live Stream လၢ YouTube, ဒီးတကးဒံးဘၣ် ကစၢ်ဧၢ ဘါထုကဖၣ် ဆၢဂ့ၤဆၢဝါဘၣ်က့ၤ တဟါညါကစၢ်ပှၤမုၣ်ကိးဂၤဒဲးလၢမၤသကိးတၢ်ကိးဂၤဒဲး, ဒီးယွၤပှၤမုၣ်လၢဘူၣ်ထီၣ်ဘါထီၣ်ကစၢ်ကိးဒံနီၢ်ဂၤဒဲးလၢ တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဒဲး တုၤကတီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ.